မ့မ့ၢ်စီၤအၤဘြၤဟၣ်န့ၣ် ဆၢထၢၣ်ဒ်လၢယွၤအမဲာ်ညါလီၤ. ဒီးစီၤအၤဘြၤဟၣ်သုးဘူးအသးဒီးစံးဝဲဒၣ်, နကမၤဟးဂီၤပှၤတီပှၤလိၤစ့ၢ်ကီးဒီး ပှၤတတီတလိၤန့ၣ်ဧါ. ဘၣ်တဘၣ်ပှၤတီပှၤလိၤယဲၢ်ဆံကိာ်လၢဝ့ၢ်ပူၤလီၤ. နကမၤဟးဂီၤစ့ၢ်ကီးဒီးတပျၢ်ဘၣ်အလီၢ်န့ၣ်, လၢပှၤတီပှၤလိၤယဲၢ်ဆံလၢအအိၣ်လၢအပူၤအဃိဘၣ်ဧါ. မ်နသုတမၤဒ်န့ၣ်တဂ့ၤ. မၤသံပှၤတီအလိၤဒီးပှၤတတီတလိၤ, ဒီးပာ်ပှၤတီအလိၤဒ်ပှၤတတီတလိၤအသိးန့ၣ်, မ်တၢ်သုတမၤအသးဒ်န့ၣ်ဒီးနၤတဂ့ၤ. ပှၤလၢအစံၣ်ညီၣ်ဟီၣ်ခိၣ်ဒီဘ့ၣ်ညါတဂၤန့ၣ်, ကမၤတၢ်တီတၢ်လိၤတမ့ၢ်ဘၣ်ဧါ. ဖဲစီၤအၤဘြၤဟၣ် ဘၣ်တၢ်ဒုးသ့ၣ်ညါအီၤလၢဝ့ၢ်စဒိၣ်ကဘၣ်တၢ်မၤဟးဂီၤန့ၣ်, အဝဲဆၢထၢၣ်ဒၣ်လၢယွၤအမဲာ်ညါ, ဒီးအဝဲဃ့ကညးတၢ်ကစၢ်ယွၤဒ်သိးကစၢ်ယွၤသုတမၤဟးဂီၤဝ့ၢ်စဒိၣ်တဂ့ၤလီၤ. အဝဲမ့ၢ်စ့ၢ်ကီးပၢ်တဂၤလၢလုၢ်အီၣ်ဟံၣ်ဖိဃီဖိဒူၣ်ဖိထီဖိလၢလၢပှဲၤပှဲၤ, ဒီးပကထံၣ်ဘၣ် အဝဲအတၢ်ဖိတၢ်လံၤ အဆၣ်ဖိကီၢ်ဖိအါမးဒီးအကုၢ်အပှၤဟံၣ်ဖိဃီဖိသ့ၣ်တဖၣ်အိၣ်ဝဲဒၣ်အါမးလီၤ. အဃိဒီးပသ့ၣ်ညါသ့လၢ စီၤအၤဘြၤဟၣ်မ့ၢ်ပၢ်တဂၤလၢအကျဲၤတၢ်အဂ့ၤကတၢၢ်, အကျဲၤတၢ်လီၤတံၢ်လီၤဆဲးလၢဟံၣ်ဖိဃီဖိဒူၣ်ဖိထီဖိသ့ၣ်တဖၣ်အဂီၢ်လီၤ. ဒီပုၢ်ဝဲၢ်လၢတၢ်အဲၣ်တံၤသ့ဧၢ, မုၢ်မဆါတနံၤညါအံၤ ပထံၣ်ဘၣ်ပၢ်တနီၤတသ့ၣ်ညါမူဒါဒ်ပၢ်အသိးန့ၣ် အိၣ်ဝဲဒၣ်အါမးလီၤ. မ့ၢ်လၢမိၢ်တနီၤဟံးစၢၤအမူဒါအဃိန့ၣ်လီၤ. အဃိဒီးပကကွၢ်လိပၢ်စီၤအၤဘြၤဟၣ် ဆၢထၢၣ်လၢဒူၣ်ဖိထီဖိအဂီၢ်ဖျိဖျိဖျါဖျါ, အဝဲလုၢ်အီၣ်လုၢ်အီဒၣ်ဟံၣ်ဖိဃီဖိ ဒီသဒၢဟံၣ်ဖိဃီဖိလၢတၢ်မၤအၢအပူၤစ့ၢ်ကီးန့ၣ်လီၤ. ပၢ်ခံဂၤတဂၤ မ့ၢ်ဝဲဒၣ်ဖိသဒါအပၢ်လီၤ. လံာ်လူၤကၣ်အဆၢဒိၣ် 15 အဆၢဖိ 11 န့ၣ်န့ၣ် ပကထံၣ်ဘၣ် ဖိသဒါအပၢ်မ့ၢ်ပှၤလၢအအဲၣ်အဖိဒိၣ်မးလီၤ. အဝဲအိၣ်ဒီးအဖိလၢအနာ်က့ၤတဂၤ ဒီးအနာ်လိၤတဂၤလီၤ. ဖိသဒါအံၤ မ့ၢ်ဖိတဂၤလၢတပာ်ကဲဒၣ်အပၢ်ဘၣ်, ဒီးဟံးန့ၢ်ဒၣ်တၢ်ခွဲးတၢ်ယာ်လၢအဂီၢ်, ဒီးပာ်တ့ၢ်ဝဲဒၣ်အဟံၣ်လီၤ. ဘၣ်ဆၣ်ဖဲလၢအဝဲသ့ၣ်ညါလီၤက့ၤအတၢ်ကမၤထံၣ်လီၤက့ၤအတၢ်ဂံၢ်စၢ်ဘါစၢ်ဒီးဟဲက့ၤဆူအပၢ်ဂီၤထံးန့ၣ် ပာ်တူၢ်လိာ်အီၤလီၤ. ပထံၣ်ဘၣ်ဖဲအံၤ ပၢ်အံၤမ့ၢ်စ့ၢ်ကီးပှၤလၢ ကျဲးစၢးလၢဟံၣ်ဖိဃီဖိတၢ်မုာ်တၢ်ပၢၤအဂီၢ်, ဒီးဖဲအဖိခွါဒိၣ်သးတမုာ်လၢအတူၢ်လိာ်က့ၤဖိသဒါဝဲအံၤန့ၣ်န့ၣ်, အဝဲဃ့ကညးဒၣ်ဖိခွါဒိၣ်ဒီးတဲဒၣ် ဒ်သိးအဖိခွါကနၢ်ပၢၢ်အီၤ. ဖဲလံာ်လူၤကၣ်အဆၢဒိၣ် 15 အဆၢဖိ 31 န့ၣ်န့ၣ် စံးဝဲဒၣ်, ဖိဧၢ, နအိၣ်ဒီးယၤတဘိယူၢ်ဃီဒီး ယစုလၢအခီၣ်ခိၣ်မ့ၢ်နတၢ်ခဲလၢာ်လီၤ. ဒ်ဖိသဒါအပၢ်အသိး ပသ့ၣ်ညါလၢကစၢ်ယွၤ မ့ၢ်ပှၤလၢအပျၢ်ပတၢ်ကမၣ်, မ့ၢ်ပှၤလၢအတူၢ်လိာ်ပှၤလၢပတၢ်ဂံၢ်စၢ်ဘါစၢ်အပူၤ, ဒီးယွၤမ့ၢ်စ့ၢ်ကီးတၢ်ဃူတၢ်ဖိးအကစၢ်လၢပဝဲကိးဂၤဒဲးအဂီၢ်လီၤ. ပၢ်သၢဂၤတဂၤမ့ၢ်ဝဲဒၣ်ပၢ်စီၤယိၤၡူလီၤ. ယိၤၡူအဆၢဒိၣ် 24 အဆၢဖိ 15 န့ၣ်န့ၣ် တဲဝဲဒၣ်, ဒီးမ့မ့ၢ်တၢ်အၢလၢသုမဲာ်လၢသုကမၤယွၤအတၢ်ဒီးကစၢ်တဖၣ် လၢသုပာ်မၤအတၢ်လၢအအိၣ်လၢထံမိၢ်ပှၢ်ဝၣ်ဘးခိမ့ၢ်ဂ့ၤ, ပှၤအမိၢ်ဖိလၢသုအိၣ်သုဆိးလၢအကီၢ်ပူၤအကစၢ်တဖၣ်မ့ၢ်ဂ့ၤ, ဃုထၢလၢမုၢ်မဆါတနံၤအံၤ ပှၤလၢသုကမၤတၢ်န့ၣ်တက့ၢ်. မ့မ့ၢ်ယဲဒၣ်အံၤဒီးယပှၤဟံၣ်ဖိ ပကမၤယွၤအတၢ်လီၤ. စီၤယိၤၡူ ဖဲလၢအဝဲဆှၢပှၤအံၣ်စရ့လးဖိဒ်ခိၣ်နၢ်တဂၤအသိးန့ၣ်န့ၣ်, အဝဲအိၣ်ဒီးတၢ်ပာ်လီၤသးကျၢၤမူဆူ လၢကမၤယွၤအတၢ်မၤတဖၣ်လီၤ. တမ့ၢ်ထဲအဝဲတဂၤဧိၤဘၣ်, ပှၤဂၤမ့ၢ်အိၣ်ဒ်လဲၣ်သနာ်က့န့ၣ် အဝဲဒၣ်ပှၤဟံၣ်ဖိကမၤယွၤအတၢ်မၤလီၤ. ဒ်အဝဲစံးဝဲအသိး အဝဲမၤဝဲလီၤတံၢ်လီၤဆဲးလီၤ. ဒ်မၤဝဲအသိးန့ၣ် မုၢ်တနံၤနုာ်ဘၣ်ဆူကီၢ်တၢ်စံးပာ်လီၤ. မုၢ်မဆါတနံၤညါအံၤ ပထံၣ်ဘၣ်လၢပၢ်တဖၣ် လၢဟံၣ်ဖိဃီဖိဒူၣ်ဖိထၢဖိအဂီၢ် ကဘၣ်ဃူဖံးဃူမၤ ဘၣ်ကျဲးစၢးတၢ်, အိၣ်ဘှံးအိၣ်သါတချုးပဲာ်ပၢ်ဒိၣ်မးလီၤ, လီၤဘှံးလီၤတီၤဒိၣ်မးလီၤ, တုၤဒၣ်လဲာ်လၢ ဟ့ၣ်က့ၤတၢ်ဆၢကတီၢ်ဆူဟံၣ်ဖိဃီဖိအဂီၢ်န့ၣ် တန့ၢ်လၢၤဘၣ်. သိၣ်လိန့ၢ်ယဖိသ့ၣ်တဖၣ်လၢတၢ်မ့ၢ်တၢ်တီအကျဲန့ၣ် စံၣ်လီၤစှၤလီၤဝဲ တထီၣ်ဘးလၢၤဘၣ် ပထံၣ်ဘၣ်ဝဲအါမးလီၤ. တုၤဒၣ်လဲာ်ဖိတဖၣ်ကဘၣ်တဲက့ၤအဝဲသ့ၣ်လၢ မ့ၢ်သ့ ကဟ့ၣ်က့ၤဖိတၢ်ဆၢကတီၢ် ထဲတသီအိၣ်ဒၣ်လဲာ် ဖိကဘၣ်တဲက့ၤအဝဲသ့ၣ်ဒ်န့ၣ်လီၤ. စီၤယိၤၡူ မ့ၢ်ခိၣ်နၢ်တဂၤလၢအတၢ်မၤအါဘၣ်ဆၣ်က့ သုးကျဲၤတၢ် ဘၣ်စံၣ်ညီၣ်တၢ်, ဘၣ်သုးကျဲၤတၢ် ဘၣ်စံၣ်ညီၣ်တၢ်, ဒီးဘၣ်ဒုးတၢ်ဘၣ်ဆၣ်က့န့ၣ်ဒီး ယနာ်လၢအဝဲတလီၤတူာ်လီၤကာ်လၢတၢ်သိၣ်လိနဲၣ်ယုာ်ဖိဘၣ်. ဘၣ်မနုၤအဃိလဲၣ်န့ၣ်န့ၣ် ဖဲအဝဲစံးဝဲဒၣ်, ယၤဒီးယပှၤဟံၣ်ဖိ ယကမၤယွၤအတၢ်လီၤန့ၣ်န့ၣ် အဝဲသ့ၣ်ညါတ့ၢ်လံဝဲ ဒ်နဲၣ်လိတ့ၢ်ဝဲအသိး, ဒ်နဲၣ်တ့ၢ်ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အသိး, ဒီးအဝဲနာ်တ့ၢ်လံဝဲဒၣ်ဟံၣ်ဖိဃီဖိတဖၣ်အိၣ်ဒီးတၢ်စူၢ်တၢ်နာ် ယွၤသ့ၣ်ညါယွၤပျံၤတၢ်အဃိန့ၣ်န့ၣ် အဝဲတဲဒၣ်ဒူဒူ, ယၤဒီးယပှၤဟံၣ်ဖိ ယကမၤယွၤအတၢ်လီၤ. ဒ်န့ၣ်အသိးလီၤ. ပၢ်တဖၣ်ကဘၣ်မ့ၢ်ပၢ်လၢကဲဒိဂ့ၤတဲာ်ဘၣ်, ကဘၣ်မ့ၢ်ပၢ်လၢဆှၢဖိလၢကျဲအဘၣ်, ကဘၣ်အိၣ်ဒီးတၢ်သိၣ်လိနဲၣ်ယုာ်ဖိသ့ၣ်တဖၣ်, ဒီးကဘၣ်မၤယုာ်ဟံၣ်ဖိဃီဖိသ့ၣ်တဖၣ်, ဟံၣ်ဖိဃီဖိဂီၤဟါတၢ်ဘူၣ်တၢ်ဘါလီၤတံၢ်လီၤဆဲး, ဒီးကဘၣ်ဟ့ၣ်တၢ်ဆၢကတီၢ်ဆူဖိတဖၣ်လၢအတၢ်ဒိၣ်ထီၣ်လၢနီၢ်ခိနီၢ်သးအဂီၢ်လီၤ. မ့မ့ၢ်ဒ်န့ၣ်ဒီး ပှၤတဖၣ်တဲဝဲတူၢ်တူၢ်သ့လၢယၤဒီးအံၤပှၤဟံၣ်ဖိ, ပကမၤယွၤအတၢ်လီၤ. တၢ်ကတိၤလၢခံလီၤ. ဘံၣ်က့ အတၢ်ကတိၤဒိတဘိတဲဒၣ်ဒ်လဲၣ်န့ၣ်, နမ့ၢ်အိၣ်ဖျဲၣ်ထီၣ်ဖှီၣ်ဖှီၣ်ယာ်ယာ်ဘၣ်ဆၣ်, တမ့ၢ်နတၢ်ကမၣ်ဘၣ်. ဘၣ်ဆၣ်က့ဒီး နမ့ၢ်သံဖှီၣ်ဖှီၣ်ယာ်ယာ်န့ၣ် မ့ၢ်နတၢ်ကမၣ်လီၤ. ပဟံၣ်ဖိဃီဖိမ့ၢ်အိၣ်ဖျဲၣ်ထီၣ်ဖှီၣ်ဖှီၣ်ယာ်ယာ်ဘၣ်ဆၣ်က့န့ၣ်ဒီး, မုၢ်တနံၤ ပဟံၣ်ဖိဃီဖိကဘၣ်ထူဝဲတီၢ်ဝဲလၢ တၢ်နာ်ယွၤ, တၢ်စံးဘျုးယွၤ, ဒီးတၢ်အိၣ်မူလဲၤတၢ်ဒ်တဘၣ်ယွၤအသးစ့ၢ်ကီးန့ၣ်လီၤ. ပဆၢဆၢဘၣ်စ့ၢ်ကီးဒ်ပၢ်ကိးဂၤဒဲးလီၤ. လၢပၢ်မုၢ်နံၤဒ်သိးအံၤန့ၣ်, ပကမ့ၢ်ပၢ်လၢအကဲဘျုးလၢပဟံၣ်ဖိဃီဖိအဂီၢ်, ပကမ့ၢ်ပှၤလၢအဆှၢ တၢ်ဒ်ဟံၣ်ခိၣ်တဂၤအသိး, လၢတၢ်အဲၣ်တၢ်ကွံ, လၢတၢ်ညိကွံာ်သး, ဒ်ယွၤတၢ်ဘၣ်အသးအသိးန့ၣ်တက့ၢ်. ပဆၢဘၣ်ပၢ်ကိးဂၤ, မ်ယွၤတၢ်ဆိၣ်ဂ့ၤကလီၤဘၣ်လၢသုလိၤထူထူတီၤတီၤန့ၣ်တက့ၢ်. မ်ယွၤကဆိၣ်ဂ့ၤက့ၤအကလုၢ်ကထါ ဒီးကဆိၣ်ဂ့ၤက့ၤပှၤလၢအထံၣ်နၢ်ဟူတၢ်ကိးဂၤဒဲးန့ၣ်တက့ၢ်. တၢ်ဘျုးလီၤ. တၢ်ဘျုးလီၤ. ပစံးဘျုးဘၣ်ပဝဲၢ်သရၣ်ဟူကီၢ်ဒိၣ်နီၢ်မး လၢတနံၤညါဟ့ၣ်ခီဟ့ၣ်နီၤပှၤ လၢကစၢ်ယွၤအကလုၢ်ကထါပၢ်သ့ၣ်တဖၣ် မ့ၢ်ပှၤလၢအကါဒိၣ်အရ့ဒိၣ်, ဒီးပၢ်သ့ၣ်တဖၣ်မ့ၢ်ပှၤလၢအလုၢ်ဒိၣ်ပှ့ၤဒိၣ် လၢဟံၣ်ပူၤဃီပူၤ, ဒီးတကးဒံးဘၣ်လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤ ပၢ်သ့ၣ်တဖၣ် ပအိၣ်ဒီးမူဒါ ပအိၣ်ဒီးတၢ်ခွဲးတၢ်ယာ်အသိးန့ၣ် တနံၤညါအံၤ ကစၢ်အကလုၢ်ကထါဒုးသ့ၣ်နီၣ်ထီၣ်က့ၤပှၤ လၢပကသ့ၣ်ညါလီၤပမူပဒါ, ဒီးတကးဒံးဘၣ် ပကသ့မ့ၢ်ပၢ်သ့ၣ်တဖၣ် လၢအိၣ်မူလဲၤတၢ် ဒ်ကစၢ်ယွၤတၢ်ဘၣ်အသး ဒီးကဲထီၣ်တၢ်ဆိၣ်ဂ့ၤ လၢဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အဂီၢ်, ပသးခုဒီးပစံးဘျုးဘၣ် ပဝဲၢ်သရၣ်လၢအတၢ်ဟ့ၣ်ခီဟ့ၣ်နီၤ အိၣ်သကိးပှၤလၢကစၢ်အကလုၢ်ကထါတၢ်မ့ၢ်တၢ်တီအဃိန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤဒုန့ၣ် ပကလဲၤလၢတၢ်ထုကဖၣ်အဆၢကတီၢ်န့ၣ်လီၤ. ပတၢ်အိၣ်ဖှိၣ်သရၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲ အဝဲဒၣ်ကဃ့ဘါထုကဖၣ်တၢ်, တနံၤညါအံၤ ပအိၣ်ဒီးပဒီပုၢ်ဝဲၢ်တံၤသကိး ဒီးယွၤအပှၤဂီၢ်မုၢ်လၢဘူၣ်သကိးဘါသကိးတၢ်သ့ၣ်တဖၣ်အကျါ, ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤ နံၣ်သးခုသ့ၣ်တဖၣ် ကိးဒံနီၢ်ဂၤဒဲး ပဆၢဂ့ၤဆၢဝါသုဝဲကိးဒံနီၢ်ဂၤဒဲးလီၤ. ဒီးခဲကလၢတၢ်ထုကဖၣ်စ့ၢ်ကီးန့ၣ် ပသရၣ်ဒိၣ်အဝဲဒၣ်ကဘါထုကဖၣ် ဒီးလီၤဆီဒၣ်တၢ်တနံၤညါအံၤ, ဒီးတနွံညါအံၤန့ၣ်မ့ၢ်ဝဲဒၣ်ပၢ်အမုၢ်နံၤအဃိဒီး, ပအိၣ်ဒီးခရံာ်တၢ်အိၣ်ဖှိၣ်သ့ၣ်တဖၣ် လၢတၢ်မၤလၤကပီၤပၢ် အတၢ်ရဲၣ်တၢ်ကျဲၤမ့ၢ်ဂ့ၤ, တၢ်ဘူၣ်တၢ်ဘါအဆၢကတီၢ်သ့ၣ်တဖၣ်မ့ၢ်ဂ့ၤ, ဒီးအဒိၣ်ကတၢၢ်ဒုန့ၣ် တနံၤညါကစၢ်ယွၤအကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ်လၢကဘၣ်တၢ်ဟ့ၣ်ခီဟ့ၣ်နီၤအီၤသ့ၣ်တဖၣ်အံၤန့ၣ်, ကစၢ်သးမုၢ်စီဆှံကမၤတၢ်လၢ ကစၢ်ဖိမုၣ်ဖိခွါကိးဂၤဒဲး လၢကဟ့ၣ်ခီဟ့ၣ်နီၤကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အပူၤ, ဒီးပၢ်ကိးဒံနီၢ်ဂၤဒဲးအဂီၢ်, ပကသ့ၣ်နီၣ်ဘါထုကဖၣ်, ဒီးပစံးဘျုးကစၢ်ယွၤလီၤ. ဒ်ပဃ့တ့ၢ်ကစၢ်အသိး လၢပအဲၣ်ဒိးထီထီၣ်ကဟၣ်လၢအမၤခုၣ်တၢ်, အခဲအံၤန့ၣ် ခဲလၢာ်ခဲဆ့ ဘၣ်လီၤဘၣ်စး, ဒီးဝံၤဝဲဂ့ၤဂ့ၤဘၣ်ဘၣ်လံ. အဃိဒီး ဆၢကတီၢ်နၣ်ရံၣ်ခဲအံၤ ဒီးတဘျီဃီ ပကလုၢ်ထီၣ်ပာ်စီဆှံ ဒီးအးလီၤလၢကစၢ်ယွၤအစုပူၤ လၢဆိးကါသုလၢ် လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤတဘျီဘၣ်တဘျီ တဘျီဘၣ်တဘျီအဂီၢ်, အဃိသတးန့ၣ်ဒီး ခဲကလၢတၢ်ထုကဖၣ်အဆၢကတီၢ်န့ၣ်ဒီး ပသရၣ်ဒိၣ်နီၢ်ကစၢ်ဒၣ်ဝဲ အဝဲဒၣ်ကလုၢ်ထီၣ်ပာ်စီဆှံဒီးတဘျီဃီ အးလီၤလၢကစၢ်ယွၤအစုပူၤန့ၣ်လီၤ. ဒီးပတနံၤညါအံၤ ဂီၤခီ 7 နၣ်ရံၣ် ပအိၣ်ဒီးဂီၤတၢ်ဘူၣ်တၢ်ဘါ, ဒီးဂီၤ 1 နၣ်ရံၣ် 10 ပအိၣ်ဒီးမုၢ်ထူၣ်အတၢ်ဘူၣ်တၢ်ဘါ လၢပၢ်သ့ၣ်တဖၣ် ကဟံးန့ၢ်ပှၤ တၢ်ဆၢကတီၢ်တီခိၣ်ရိၣ်မဲလၢတၢ်ဘူၣ်တၢ်ဘါ, ဒီးဟါခီ 4 နၣ်ရံၣ်, ဟါခီ 4 နၣ်ရံၣ်အဆၢကတီၢ်န့ၣ် ပအိၣ်ဒီးသူၣ်ဘီၣ်သးစၢ်သ့ၣ်တဖၣ် အဝဲသ့ၣ်လၢတၢ်မၤလၤကပီၤပၢ်သ့ၣ်တဖၣ် အိၣ်ဒီးတၢ်ဘူၣ်တၢ်ဘါအဆၢကတီၢ်လၢဟါခီ 4 နၣ်ရံၣ်, ဒုးသ့ၣ်နီၣ်ထီၣ်က့ၤလိာ်သကိးပသး တဘျီဃီပကွဲမုာ်ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးအခဲအံၤန့ၣ် လဲၤလၢတၢ်ထုကဖၣ်အဆၢကတီၢ်လီၤ. လၢတၢ်သးတဖျၢၣ်ဃီန့ၣ် ပကရူၢ်သကိး ပမီထိၣ် လံာ်စီဆှံလၢအမ့ၢ်ဝဲဒၣ် ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 မ့ၢ်ဝံၤဒီး ပကသးဝံၣ်တၢ်ထုကဖၣ်အတၢ်သးဝံၣ်ထဲတဆၢ ဝံၤဒီး ဟ့ၣ်လီၤက့ၤတၢ်ဆၢကတီၢ်လၢ တၢ်အိၣ်ဖှိၣ်သရၣ် သရၣ်ဒိၣ်အစုပူၤလၢတၢ်ထုကဖၣ်အဂီၢ်န့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ် ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ပစံးဘျုးကစၢ်ယွၤလၢတၢ်ခဲလၢာ် လၢဒုးချုးန့ၢ်ပှၤတနံၤအံၤပာ်မုၢ်နံၤ, ဒီးလၢသးတဖျၢၣ်ဃီ ပဒိးန့ၢ်အခွဲးလၢပကဘါထုကဖၣ်ဘၣ်ဆၢဂ့ၤဆၢဝါဘၣ်ပၢ်သ့ၣ်တဖၣ်အဃိန့ၣ်, လၢတၢ်သးတဖျၢၣ်ဃီ ဘါထုကဖၣ်သကိး. အၤဘၣ်ပၢ်ဧၢ, ပသးခုဒိၣ်မးလီၤ. တၢ်အိၣ်အသး လၢတၢ်ဂ့ၢ်အါမံၤ လၢတနံၤညါအံၤ ပဝဲလၢအိၣ်လၢသရိာ်စိမိၤပူၤအဂီၢ်ဒ်တၢ်ကီတၢ်ခဲမ့ၢ်တအိၣ်ဘၣ်ဆၣ်, ပဒီပုၢ်ဝဲၢ်လၢဘူၣ်သကိးဘါသကိးတၢ်ဒီးပှၤလၢ Zoom မ့ၢ်ဂ့ၤ, လၢ live stream သ့ၣ်တဖၣ်မ့ၢ်ဂ့ၤ ဘၣ်သ့ၣ်သ့ၣ် ပကနၢ်ဟူဘၣ်တၢ်ထဲသရၣ်အကလုၢ်လီၤ. အဂီၢ်တဖျါဘၣ်. ဒ်လဲၣ်ဂ့ၤပနၢ်ဟူဘၣ်ကစၢ်ယွၤအကလုၢ်ကထါ, ဒီးကစၢ်သးဘိယွၤဧၢ, နဟ့ၣ်ပှၤအခွဲး လၢပကကတိၤဘၣ်တၢ်ဒီးကစၢ်သးဘိယွၤ, ဒီးအဒိၣ်ကတၢၢ် နဟ့ၣ်ပှၤအခွဲး လၢပကသုးဘူးဘၣ်ပသးဆူကစၢ်အခီၣ်ထံးမဲာ်ညါအံၤန့ၣ်, ကစၢ်ဧၢ, တဘျီဘျီပဝဲသ့ၣ်တဖၣ်စ့ၢ်ကီး ပကလီၤဂာ်ဒီး connection လီၤ. ပကလုၢ်ကသီၣ်တဘျီဘျီ, ပကဖျါလၢပနီၢ်ကစၢ်တဘျီဘျီ, တဘျီဘျီတရှဲတလဲဘၣ်ကအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိကစၢ်ဧၢ, တနံၤညါအံၤပသးခု လၢနဒုးသ့ၣ်နီၣ်ပှၤကစၢ်ယွၤအကလုၢ်ကထါ, လီၤဆီဒၣ်တၢ်လၢပုၢ်ဒ့ခွါသရၣ်ဟူကီၢ် လၢသိၣ်လိပှၤပၢ်, မ့ၢ်ပှၤလၢအသးစူၤဝဲဒၣ်ဒိၣ်မးလီၤ. ဖိပၢ်သံကွၢ်အီၤ, ထိၣ်ဖိအမံၤသၢဘျီလွံၢ်ဘျီဒၣ်လဲာ် သူၣ်အ့န့သးပိာ်ပှီၢ်ကဒူးကဒ့ၣ်ပၢ်ဘၣ်ဆၣ်, လၢပၢ်အတၢ်ကွဲးနီၣ်ပူၤ, ဖိနသုကွၢ်ယၤလၢနဆံးဒံးခါအဘျီ 30 ညါ, အဃိပထံၣ်ဘၣ်လၢပၢ်တၢ်သးစူၤ, ပၢ်တၢ်ခုကယာ်, ဒီးနသိၣ်လိစ့ၢ်ကီးလံာ်စီဆှံ လၢတနံၤအံၤပနၢ်ဟူဘၣ်ခီဖျိလၢပသရၣ်ဟူကီၢ်, 1 တံၤမသ့း အဆၢဒိၣ် 1 ဆၢဖိ, 1 တံၤမသ့း 2 ဆၢဖိ 8, လၢမ့ၢ်မ်ပၢ်သ့ၣ်တဖၣ်ပာ်ဖှိၣ်ထီၣ်အစု ဒီးယူာ်ထီၣ်အသး လၢဟံၣ်ဖိဃီဖိအဂီၢ်လၢတၢ်ထုကဖၣ်အဃိဒီး, ပထံၣ်ဘၣ် တမ့ၢ်ထဲအဲၣ်ပှၤဘၣ်, ဘိၣ်ဘံပှၤလၢတၢ်ထုကဖၣ်တကးဒံးဘၣ်, ကစၢ်သးဘိယွၤဧၢ, တနံၤညါအံၤ နမ့ၢ်ဝဲဒၣ် ပၢ်လၢအဒုးနဲၣ်ပှၤနတၢ်အဲၣ်ခီဖျိလၢဟီၣ်ခိၣ်အပၢ်သ့ၣ်တဖၣ်ဒၣ်လဲာ်, မ့ၢ်အဲၣ်ပှၤထဲထဲအံၤန့ၣ်, ပဝဲပကစၢ်ယွၤ အဲၣ်ပှၤဒိၣ်နီၢ်မးလီၤန့ၣ် တနံၤအံၤမ့ၢ်ဝဲဒၣ် ပပုၢ်ဒ့ခွါသရၣ်ဟူကီၢ်တၢ်ထုကဖၣ် လၢအတၢ်ဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါလၢတၢ်စံၣ်တဲၤတဲလီၤစ့ၢ်ကီးန့ၣ်လီၤ. အဃိတၢ်ဘျုးဒိၣ်မး လၢနဒုးသ့ၣ်ညါပှၤ ဟီၣ်ခိၣ်အပၢ်သ့ၣ်တဖၣ်အတၢ်အဲၣ်, ဒီးအဒိၣ်ကတၢၢ်ဘိၣ်ဘံပှၤလၢတၢ်ထုကဖၣ်တကးဒံးဘၣ်, သးစူၤဝဲဒၣ်အဖိသ့ၣ်တဖၣ်အသိးန့ၣ်, ပစံးဘျုးနၤ လၢတနံၤအံၤ ပၢ်အမုၢ်နံၤအံၤ အိၣ်ဒီးတၢ်အခွဲးအယာ်လၢလၢပှဲၤပှဲၤ လၢပဝဲသ့ၣ်တဖၣ် ပကစံးဘျုးက့ၤကစၢ်ယွၤ ဒ်သိးပဝဲသ့ၣ်တဖၣ်ဒ်ပပၢ်က့ၤအိၣ်လၢမူခိၣ်လံ. အဃိပစံးဘျုးကစၢ်ယွၤ လၢပပၢ်မ့ၢ်တအိၣ်လၢၤလၢနီၢ်ခိနီၢ်ကစၢ်ဘၣ်ဆၣ် အဝဲသ့ၣ်လုၢ်ဒုးဒိၣ်ထီၣ်ပှၤန့ၣ်လီၤ. အဝဲသ့ၣ်သိၣ်ပှၤသီပှၤအဃိ အခဲအံၤလၢပသိၣ်ပကျါဒ်နီၢ်ခိက့ၢ်ဂီၤမ့ၢ်တအိၣ်ဘၣ်ဆၣ် လၢနီၢ်သးအပူၤ အဝဲတသံနီတဘျီဘၣ်. အဂ့ၢ်ဒ်လဲၣ်, တၢ်စံးတၢ်ကတိၤ တၢ်သိၣ်တၢ်သီ တၢ်ထုးစုနဲၣ်ကျဲ မူဒံးဝဲဒၣ်အဃိ ပစံးဘျုးကစၢ်ယွၤလၢဟ့ၣ်ပှၤပပၢ်လုၢ်ဒိၣ်ပှ့ၤဒိၣ်လီၤ. ပဒီပုၢ်ဝဲၢ်တနီၤ ကအိၣ်ဒီးပၢ်လၢအိၣ်ဒီးက့ၢ်ဂီၤ လၢအထံၣ်ဝဲ လၢအိၣ်မူဒံးဒီးအီၤ, တနီၤနီၤအသးကပှၢ် ဘၣ်သ့ၣ်သ့ၣ်တနီၤနီၤကမ့ၢ်ဒၣ် ပှၤလၢအသးစၢ်လီၤတစဲးလီၤ. အဃိပဝဲသ့ၣ်တဖၣ်လၢအိၣ်ဒံးဒီးဟီၣ်ခိၣ်အပၢ်သ့ၣ်တဖၣ် ပကမ့ၢ်ဖိသ့ၣ်တဖၣ်လၢသ့ၣ်ညါ ဒီးမူဘျုးက့ၤ တၢ်ဘျုးတၢ်ဖှိၣ်သ့ၣ်တဖၣ်အံၤ ဒီးသုတမၤဖှီၣ်ဘၣ်စ့ၢ်ကီးဒံး ပမိၢ်ပပၢ်အသးတဂ့ၤ. ဒ်နကလုၢ်ကထါစံးဝဲဒၣ်အသိးလီၤ. ဒ်သိးနမုၢ်နံၤကထီထီၣ် လၢကီၢ်လၢယွၤနကစၢ်ဟ့ၣ်လီၤနၤ ဒီးယူးယီၣ်နမိၢ်ဒီးနပၢ်တက့ၢ်အသိးန့ၣ်, ကစၢ်ဧၢ, တနံၤညါအံၤ ပအိၣ်ဒီးအခွဲး လၢပကယူးယီၣ်ပာ်ကဲမၤလၤကပီၤဘၣ်စ့ၢ်ကီး မိၢ်ပၢ်လၢထီၣ်ဖိပှၤကိးဂၤဒဲးအဃိ တၢ်ဘျုးဒိၣ်မးန့ၣ်လီၤ. ယွၤပကစၢ်ဧၢ, ပစံးဘျုးနၤအလီၢ်အိၣ်ဝဲဒၣ်ဒ်အါမးဒံး လၢနီၢ်သးအပၢ်လၢအိၣ်ဒီးပဝဲသ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီး တနံၤညါအံၤ ပဒီပုၢ်ဝဲၢ်သ့ၣ်တဖၣ် လၢအမ့ၢ်ဒၣ်နီၢ်သးအပၢ်သ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ် လၢ Zoom meeting ပူၤသ့ၣ်တဖၣ်မ့ၢ်ဂ့ၤ, တနီၤနီၤလၢ YouTube သ့ၣ်တဖၣ်မ့ၢ်ဂ့ၤ, ဘါထုကဖၣ်ဆၢဂ့ၤဆၢဝါအဝဲသ့ၣ် လၢပှၤနစၤရ့းဖိယ့ၣ်ၡူးခရံာ်အမံၤလီၤ. နကလုၢ်ကထါသိၣ်လိပဝဲသ့ၣ်တဖၣ်ဒ်လဲၣ်. မ်ပအိၣ်ဒီးတၢ်ယူးယီၣ်ပာ်ကဲ လၢသူၣ်က့သးပှၢ်သ့ၣ်တဖၣ်အဃိန့ၣ်, ပထံၣ်ဘၣ်ဝဲဒၣ် အဘူးကတၢၢ် ပဒီပုၢ်ဝဲၢ်, ပထံၣ်ဘၣ်ပဝဲၢ်သ့ၣ်တဖၣ်, ပထံၣ်ဘၣ်ပခိၣ်ပနၢ်, မိၢ်ပၢ်သူၣ်က့သးပှၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤန့ၣ်လီၤ. ယွၤပကစၢ်ဧၢ, အဆိကတၢၢ်ပဆၢဂ့ၤဘၣ် ဖံဖံဟ့ၣ်စံဒီးအဖုပီဒူၣ်ဖိထၢဖိသ့ၣ်တဖၣ်လီၤ. ကစၢ်သးဘိယွၤဧၢ, တၢ်အိၣ်သး အဝဲသ့ၣ်လဲၤတုၤလၢတၢ်လီၢ်ဖဲလဲၣ်ဂ့ၤ, တၢ်လၢပထံၣ်အီၤတခါမ့ၢ်ပှၤလၢအပာ်လီၤကစၢ်ယွၤလၢအမဲာ်ညါတထံၣ်ဃီလီၤ. သးခုလၢအဝဲသ့ၣ်ရ့ဘၣ်ဒီးကစၢ်ယွၤ, ဒီးမၤဘၣ်ကစၢ်ယွၤအတၢ်မၤလၢအမၤဝဲသ့ လၢအဝဲသ့ၣ်အသးပှၢ်ဆၢကတီၢ်ဒၣ်လဲာ်န့ၣ်လီၤ. ပထံၣ်ဘၣ်စ့ၢ်ကီးဖံဖံပှဲၤဖီဒီးဒူၣ်ဖိထၢဖိသ့ၣ်တဖၣ်လီၤ. ပမ့ၢ်ကွၢ်အဝဲသ့ၣ်အိၣ်လၢကီၢ်ခဲနဒၤ, ဒီးတကးဒံးဘၣ်ကစၢ်ဧၢ, အိၣ်လၢတၢ်လီၢ်လၢအယံၤဒီးသရိာ်သ့ၣ်တဖၣ်ဒၣ်လဲာ်ပစံးသ့လီၤ. ဘၣ်ဆၣ်ထီဘိအဝဲသ့ၣ်ပာ်ဖှိၣ်အသးလၢတုၤအလီၢ်အံၤ လၢတၢ်ရ့ဒီးကစၢ်ယွၤ, ဒီးအဒိၣ်ကတၢၢ်ပထံၣ်ဘၣ်လၢ ပဘူၣ်သကိးဘါသကိးဘၣ်ယွၤဒီးအဝဲသ့ၣ်, ပထံၣ်ဘၣ်ဖံဖံပှဲၤဖီဒူၣ်ဖိထၢဖိသ့ၣ်တဖၣ်အကျါန့ၣ်, အဝဲမ့ၢ်ဂ့ၤ, ဒီပုၢ်ဝဲၢ်မုၣ်လၢအမ့ၢ်ဝဲဒၣ် ပညါမူလၢၢ်ထူမိၢ်ဒီးဒူၣ်ဖိထၢဖိမ့ၢ်ဂ့ၤ, မၤတၢ်လါအပၢ်မ့ၢ်ဂ့ၤ, ပထံၣ်ဘၣ်ကိးမုၢ်ဂီၤလၢတၢ်ဘူၣ်တၢ်ဘါ, ပဆၢဂ့ၤဘၣ်အီၤ ကဘၣ်ဆိၣ်ဂ့ၤဆိၣ်ဝါလၢနၤ, ဒီးတကးဒံးဘၣ် ဟ့ၣ်အီၤတၢ်ဂံၢ်တၢ်ဘါ, မူဒီးမၤလၤကပီၤနၤဆူညါအါထီၣ်အဂီၢ်မၤစၢၤဘၣ်န့ၣ်တက့ၢ်. ကစၢ်ဧၢ, ပထံၣ်ဘၣ်စ့ၢ်ကီးဝဲဒၣ် ပအိၣ်ဒီးဖံဖံလီၤအဲၣ်ထူဒီးဒူၣ်ဖိထၢဖိလီၤဆီဒၣ်တၢ် ပဆၢဂ့ၤဘၣ်အဖုလီၤ. ကစၢ်သးဘိယွၤဧၢ, တနံၤညါအံၤ အဝဲဒၣ် နကဟ့ၣ်အီၤတၢ်ဂံၢ်တၢ်ဘါလၢပၢ်မုၢ်နံၤတကးဒံးဘၣ်, ပသ့ၣ်ညါဘၣ်လၢတလါညါအံၤလီၤ. အဝဲဒၣ်ကဘၣ်မၤက့ၤဝဲဒၣ်မဲာ်ချံ surgery သ့ၣ်တဖၣ်အဃိန့ၣ်, ပဆၢဂ့ၤဆၢဝါဘၣ်အီၤ ဃုာ်ဒီးဖံဖံလီၤအဲၣ်ထူ, ပစံးဘျုးက့ၤနၤလၢအကီၢ်ယူၢ်ဆါဘျါက့ၤဝဲဒၣ်လီၤ. ဖိခွါလၢအကူၣ်စ့ၢ်ကီးဘျါက့ၤဝဲဒၣ်အဃိ ပစံးဘျုးကစၢ်ယွၤလီၤ. ကစၢ်သးဘိယွၤဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ပကစၢ်ဖိမုၣ်ဖိခွါသ့ၣ်တဖၣ်လၢဘူၣ်သကိးဘါသကိးတၢ် ဖံဖံလၢာ်သီဒီးဒူၣ်ဖိထၢဖိသ့ၣ်တဖၣ်မ့ၢ်ဂ့ၤ, ဒီပုၢ်ဝဲၢ်အဲၣ်တၢ်မုာ်ဒီးဒူၣ်ဖိထၢဖိသ့ၣ်တဖၣ်မ့ၢ်ဂ့ၤ, ဖံဒ့ခွါအဲၣ်တၢ်မူဒီးဒူၣ်ဖိထၢဖိသ့ၣ်တဖၣ်မ့ၢ်ဂ့ၤ, ပအိၣ်စ့ၢ်ကီးဒီး ပဒီပုၢ်ဝဲၢ်ဆၢခုၣ်ဒီးဒူၣ်ဖိထၢဖိသ့ၣ်တဖၣ်မ့ၢ်ဂ့ၤ, တကးဒံးဘၣ် ပဒီပုၢ်ဝဲၢ်ကိးမူဒီးဒူၣ်ဖိထၢဖိသ့ၣ်တဖၣ်မ့ၢ်ဂ့ၤ, ယွၤပကစၢ်ဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ကိၣ်တူလ့ဒီးဒူၣ်ဖိထၢဖိသ့ၣ်တဖၣ်မ့ၢ်ဂ့ၤ, ဒီးတနံၤညါအံၤကစၢ်သးဘိယွၤဧၢ, ဒူၣ်ဖိထၢဖိလၢဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ်လၢ Zoom meeting အပူၤ ကိးဂၤဒဲးဆိၣ်ဂ့ၤအီၤန့ၣ်တက့ၢ်. တကးဒံးဘၣ်ပထံၣ်ဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ်လၢအမ့ၢ်ဒၣ်ဖု Reverend စီၤဘီ အဝဲဒၣ်နဘျုးနဖှိၣ်အဃိစံးလီၤဘၣ်တၢ်ဆါဟံၣ်လံ. ကစၢ်သးဘိယွၤဘၣ်ဆၣ်ဘၣ်အိၣ်ဒံးကလ့ၢ်ကသံၣ်ကသီသ့ၣ်တဖၣ်လီၤ. ဆိၣ်ဂ့ၤဘၣ်ဖုသရၣ်ဒိၣ်စိ နကဟ့ၣ်အီၤတၢ်ဂံၢ်တၢ်ဘါ ကိးမုၢ်ဂီၤဒဲးပထံၣ်ဘၣ်အီၤ လၢတၢ်ဘူၣ်တၢ်ဘါလီၤလီၤ. ကစၢ်သးဘိအိၣ်ဒီးတၢ်ဖံးတၢ်မၤအါ မ့ၢ်တၢ်အိၣ်ဖှိၣ်သရၣ်တဂၤ မ့ၢ်ပှၤလၢကစၢ်ယွၤဆိးကါဒိၣ်ဒိၣ်မုၢ်မုၢ်တဂၤအသိးဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ပသူၣ်က့သးပှၢ်သ့ၣ်တဖၣ်လၢမ့ၢ်ဝဲဒၣ်ညါစၢ်တဖီအမိၢ်, နကဆိၣ်ဂ့ၤဘၣ်စ့ၢ်ကီးဖံဖံထူဂ့ၤဒီးဒူၣ်ဖိထၢဖိတကးဒံးဘၣ်, ယွၤပကစၢ်ဧၢ, ပထံၣ်ဘၣ်စ့ၢ်ကီးညါ design ထူမိၢ်, ပထံၣ်ဘၣ်အီၤဖံဘဲ, ပဆၢဂ့ၤအီၤလၢတၢ်ထုကဖၣ်လီၤ. အဒိၣ်ကတၢၢ် ပတၢ်ကွၢ်လိအဒိၣ်ကတၢၢ်လၢပထံၣ်ဘၣ်တံဒီဒီးဒူၣ်ဖိထၢဖိသ့ၣ်တဖၣ်လီၤ. ကစၢ်သးဘိယွၤဧၢ, ထီဘိအိၣ်လၢကစၢ်ယွၤအမဲာ်ညါ, တကးဒံးဘၣ် ယွၤပကစၢ်ဧၢ, ပထံၣ်ဘၣ်မိၢ်သးပှၢ်လၢအဖှံလီၤတၢ်စူၢ်တၢ်နာ်အချံ ဖံဒီကၠံ, ကိးမုၢ်ဂီၤပထံၣ်ဘၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢကစၢ်အအိၣ်, ဆိၣ်ဂ့ၤဘၣ်စ့ၢ်ကီးတံဒီမံၤပှၤပိာ်မုၣ်ကဘၣ်ဆိၣ်ဂ့ၤလၢနၤမၤစၢၤဘၣ်န့ၣ်တက့ၢ်. ယွၤပကစၢ်သးဘိ ပစံးဘျုးနၤလၢပအိၣ်ဒီးအဖုတၢ်အိၣ်ဖှိၣ်သရၣ်ဒိၣ်တၢ်ယူးယီၣ်လီၤ. လၢ 85 နံၣ်ဆၢကတီၢ်ဒၣ်လဲာ် ကစၢ်ဧၢ, လၢတၢ်လဲၤတၢ်က့ၤ ဟးမ့ၢ်တကဲလၢကဲဆီၣ်ဘၣ်ဆၣ်, လၢတၢ်ထုကဖၣ်ခီဖျိလၢ Zoom ပထံၣ်ဘၣ်ဘူၣ်သကိးဘါသကိးတၢ်ဒီးပှၤ, သးခုဝဲဒၣ်လၢထံၣ်ဘၣ်ပဝဲသ့ၣ်တဖၣ် ပမၤတၢ်အဃိဝဲသးခုဒီးဆၢဂ့ၤပှၤလၢတၢ်ထုကဖၣ်ထီဘိလီၤ. ဆိၣ်ဂ့ၤဘၣ်ဖုဖိကစၢ်ပာ်ဒီးဒူၣ်ဖိထၢဖိ အဖုဖိကစၢ်ပာ်အိၣ် 86 နံၣ်လံ. ကစၢ်ဧၢ, အိၣ်ဒီးစံကဲအံၤတၢ်ဆူးတၢ်ဆါလၢမၤတံာ်တာ်အီၤဒီး ဂီၤကလံၤလၢအမၤတံာ်တာ်အီၤလီၤ. ဘါထုကဖၣ်လၢကစၢ်ဧၢ ပာ်မုၢ်နံၤအဝဲဒၣ်ကဒိးန့ၢ်ဒၣ်ကစၢ်တၢ်ဆိၣ်လၢကစၢ်မၤဘျါက့ၤတၢ်ဆူးတၢ်ဆါခဲလၢာ်, ဆိၣ်ဂ့ၤဘၣ်ဖံဆါဒီးဒူၣ်ဖိထၢဖိ, တကးဒံးဘၣ် ဟ့ၣ်အီၤတၢ်ဂံၢ်တၢ်ဘါ ဖံ 90 ဘျဲၣ်လံ နကဆိၣ်ဂ့ၤအီၤန့ၣ်တက့ၢ်. ပဆၢဂ့ၤဘၣ်စ့ၢ်ကီးဒ် ပအိၣ်ဒီးဖံမ့ၢ်ရံၤဒီးဒူၣ်ဖိထၢဖိလၢမ့ၢ်ပတံၤသရၣ်စီၤဝါအမါ, နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်စ့ၢ်ကီးဒ် သးအိၣ်ဘါထုကဖၣ်စ့ၢ်ကီးပထံၣ်ဘၣ် ကစၢ်သးဘိယွၤဧၢ, အၣ်တ့မုၢ်မုၢ် ဒ်န့ၣ်အသိး အၣ်တ့မ့ၢ်ရံၤ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်ဒီး ပညါအ့ဆၣ် ဃုာ်ဒီးပညါဟူမုၢ်မိၢ်သ့ၣ်တဖၣ်လီၤ. ပဆၢဂ့ၤအီၤလၢတၢ်ထုကဖၣ်, မ့ၢ်မိၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢဘိၣ်ဘံဖိသ့ၣ်တဖၣ်လၢတၢ်ထုကဖၣ်, ဒီးကိးဆၢကိးကတီၢ်ဒဲးပထံၣ်ဘၣ်လၢတၢ်ဘူၣ်တၢ်ဘါလီၢ်လီၤ. နကဆိၣ်ဂ့ၤဝဲသ့ၣ်, ကမၤလၤကပီၤနၤဆူညါ ဆိၣ်ဂ့ၤဘၣ်ပညါအဲၣ်ထံကီၢ်မိၢ် ကအိၣ်ဆူၣ်အိၣ်ချ့ထီၣ်က့ၤဂ့ၤဂ့ၤဘၣ်ဘၣ် မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒ် မၤပိလ့အပၢ် သးပှၢ်လံ, နးကလံၤထီၣ်နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးပိာ်တ့တိာ်အဖု, ဖံသ့ၣ်တဖၣ်လၢသးပှၢ်ဆၢကတီၢ်အနးကလံၤထီၣ် ဘါထုကဖၣ်လၢအဂီၢ်လီၤ. မၤထူဖီဒိၣ်အပၢ်, ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤအီၤ ဟ့ၣ်က့ၤအီၤတၢ်ဂံၢ်တၢ်ဘါဒီးအနးကလံၤထီၣ်တခါအံၤ ကစၢ်ကမၤဟါမၢ်ကွံာ်, ဆိၣ်ဂ့ၤဘၣ်စ့ၢ်ကီးဒ်ပတံၤလုၢ်မီၢ်လၢသးပှၢ်ဆၢကတီၢ်ခီၣ်လ့ၢ်ခိၣ်ဆါ, ကစၢ်သးဘိယွၤဘါထုကဖၣ်လၢအဝဲဒၣ်အဂီၢ် တကးဒံးဘၣ်တံၤဖိကူ ကစၢ်သးဘိဘၣ်ကွဲးဃာ်ဝဲဒၣ်အခီၣ်လီၤ. ဘၣ်ဆၣ်ပထံၣ်ဘၣ်လၢခီၣ်ဆါဒၣ်လဲာ် ပထံၣ်ဘၣ်လၢတၢ်ဘူၣ်တၢ်ဘါတဘျီဂ့ၤတဘျီဂ့ၤလီၤ. ပဆၢဂ့ၤဝဲသ့ၣ်, ဒီးတကးဒံးဘၣ် ယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး တီကလုၢ်ထူဖံ နကဟ့ၣ်အီၤတၢ်ဂံၢ်တၢ်ဘါ, တကးဒံးဘၣ်ဖါတီအူအဖု, မ့ၢ်တၢ်ဂ့ၤအဖု, ဘါထုကဖၣ်လၢအဝဲသ့ၣ်တဖၣ်လီၤ. ဝ့ၢ်စၢၤအဖုစ့ၢ်ကီး နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်ဒီးညါဆၢဖိမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးကၠံကၠံအမိၢ်အပၢ်လၢသးပှၢ်ဆၢကတီၢ်လီၤ. ဆိၣ်ဂ့ၤအီၤ, ဒ်န့ၣ်အသိးယွၤပကစၢ်ဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပတံၤခ့ၣ်ကၠံပၢ် နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဖံပလဲစ့မိၢ်, တကးဒံးဘၣ် နကဆိၣ်ဂ့ၤဒီးမၤစၢၤဘၣ်အီၤ ဟ့ၣ်အီၤတၢ်ဂံၢ်တၢ်ဘါ, ဒ်သိးပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်ဒီးဖံဖဲထူ 93 လံ နကဟ့ၣ်အီၤတၢ်ဂံၢ်တၢ်ဘါ, ဘါထုကဖၣ်လၢအဖုစီၤရံၣ်လီၤ. ဒီးပအိၣ်ဒီးအဖုစီၤရံၣ်ခံဂၤ, အဖုစီၤရံၣ်အန့ၣ်တဂၤန့ၣ် အိၣ်ဒီးပသိၣ်ပူၤထံအိၣ်န့ၣ်လီၤ. ဘါထုကဖၣ်လၢအဝဲဒၣ်အဂီၢ်, မ့ၢ်စ့ၢ်ကီးပာ်လုၢ်ဒိၣ်ပှ့ၤဒိၣ်တဂၤလီၤ. ပအိၣ်စ့ၢ်ကီးဒီးပဖုစီၤရံၣ် လၢဟဲအိၣ်ကဒုဒီးပဝဲသ့ၣ်တဖၣ် အဝဲဒၣ် 90 ဘျဲၣ်လံ ခီၣ်ကၢ်ဘီ, နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဖုသးရ့ၣ်ဘီပၢ် 90 ဘျဲၣ်လံ ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ဖုကျိာ်ဒိၣ်စ့ပၢ်လီၤ. ဆၢကတီၢ်ခဲအံၤ အဝဲအိၣ်လၢလီၢ်မံခိၣ်ဒီးဘၣ်ဆူးဘၣ်ဆါဝဲဒၣ် လၢမဲာ်ချံတၢ်ဂံၢ်စၢ်ဘါစၢ်မ့ၢ်ဂ့ၤ ဟးတသ့ဘၣ်မ့ၢ်လီၤ. ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ပဆၢဘၣ်စ့ၢ်ကီးအပတံၤစၣ်တံၤ, ကစၢ်သးဘိယွၤဧၢ, ဆၢကတီၢ်ဒံးကတီၢ်ပသ့ၣ်နီၣ်ဘၣ်ပၢ်လၢအိၣ်လၢလီၢ်မံခိၣ်သ့ၣ်တဖၣ်လီၤ. အဝဲဟးတသ့ယံာ်လံ, ကစၢ်နကဆိၣ်ဂ့ၤအီၤ, ဒ်န့ၣ်အသိးပတံၤသကိးဖးဝ့ၢ်ဖိ အိၣ်လၢလီၢ်မံခိၣ်လွံၢ်နံၣ်လံ, ဟးတသ့ဘၣ်, ပဆၢဂ့ၤအီၤလၢတၢ်ထုကဖၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပအၣ်ထံၣ်အါၡၢ် နကဆိၣ်ဂ့ၤအီၤ, အဒိၣ်ကတၢၢ်ဆိးဘၣ်ဝၤလၢအံးထွဲကွၢ်ထွဲအီၤ, နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးန့ၣ် အိၣ်ဒီးတၢ်ဂံၢ်တၢ်ဘါ တၢ်အိၣ်သူၣ်စူၤသးစူၤ, ဆိၣ်ဂ့ၤဘၣ်စ့ၢ်ကီးဒ်တံၤလုၢ်ပှ့ၤဒိၣ်အမိၢ်သးပှၢ်, ဘါထုကဖၣ်စ့ၢ်ကီးလၢဖံအမလ့ၣ်ဖံအဂီၢ်, ဒ်န့ၣ်အသိးဖံစံးဘၣ်မိၢ် ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး တံၤသကိးဖးလ့မံၤပှၢ်ပိာ်မုၣ် ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ဖံဖီဂ့ၤ လၢသးပှၢ်ဆၢကတီၢ်မး ကလံၤမၤတံာ်တာ် ဘါထုကဖၣ်လၢအဂီၢ်, ဆိၣ်ဂ့ၤဘၣ်ပတံၤအဲၣ်လဝါ နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒ် ပညါတၢ်လုၢ်ဘါသကိးတၢ်ဒီးပှၤလီၤ. ဆိၣ်ဂ့ၤမၤစၢၤဘၣ်စ့ၢ်ကီးအဖံခုၣ် လၢ 90 ဘျဲၣ် နကဆိၣ်ဂ့ၤအီၤ, ဖံကစၢ်သးဘိ ဘါထုကဖၣ်စ့ၢ်ကီး ဖံဖီဒိၣ်အဂီၢ်မ့ၢ်ဂ့ၤ, ဖံခုၣ်အဂီၢ်မ့ၢ်ဂ့ၤ, ဒ်ဖံခရံာ်မ့ၢ် ဖံရံခၣ်သ့ၣ်တဖၣ် ဘါထုကဖၣ်လၢအဂီၢ်, ဖံဖံခါရံၣ်ဖိ, ဒ်န့ၣ်အသိးဖံမုၢ်မုၢ်ဝါသ့ၣ်တဖၣ် ဘါထုကဖၣ်စ့ၢ်ကီးလၢအဂီၢ်လီၤ. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး သူၣ်က့သးပှၢ်လၢဟဲအိၣ်ကဒုဒီးပှၤ ပဖံသးပှၢ်အိၣ် 90 ဘျဲၣ်တဂၤစ့ၢ်ကီး နကဆိၣ်ဂ့ၤအီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ် လၢပအိၣ်စ့ၢ်ကီးဒီး ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢပထံၣ်ဘၣ်လၢသရိာ်စိမိၤပူၤလၢအမ့ၢ်အမိၢ်လၢဒ့န့ၢ်ပှၤတၢ်အါထံၣ်တဘိ လၢဘူၣ်သကိးဘါသကိးတၢ်ဒီးပှၤကိးမုၢ်ဂီၤတကးဒံးဘၣ် ပအိၣ်ဒီး ဖံသရၣ်မုၣ်က့ၣ်က့ၣ်မၠးမ့ၢ်ဂ့ၤ, ဖံမုၣ်ဃါမိၢ်မ့ၢ် နကဆိၣ်ဂ့ၤအီၤ, ဒီးပမိၢ်ပပၢ်သ့ၣ်တဖၣ်လၢအထီၣ်ဖိဝဲလၢနီၢ်ခိနီၢ်သးကိးဂၤဒဲး ဆိၣ်ဂ့ၤဝဲသ့ၣ်ကိၣ်ဆူၣ်ချ့, ဒီးကသးခုဘၣ်လၢတနံၤညါအံၤလၢပၢ်မုၢ်နံၤန့ၣ်တက့ၢ်. ပဆၢဂ့ၤဘၣ်စ့ၢ်ကီးဒ်ပနီၢ်သးအပၢ်သ့ၣ်တဖၣ် လၢအထုးစုနဲၣ်ကျဲပှၤလၢလံာ်စီဆှံကၠိသ့ၣ်တဖၣ်မ့ၢ်ဂ့ၤ, လၢ Sunday School သ့ၣ်တဖၣ်မ့ၢ်ဂ့ၤ, လၢတၢ်အိၣ်ဖှိၣ်ပူၤသ့ၣ်တဖၣ်မ့ၢ်ဂ့ၤ, ဆိၣ်ဂ့ၤဝဲသ့ၣ်ကိးဂၤဒဲး လၢကထံၣ်ဘၣ်က့ၤအဖိအဖိသ့ၣ်တဖၣ် လဲၤတၢ်လၢတၢ်သူၣ်ခုသးခုအလၢပှဲၤအီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ပသးခုလၢန့ၢ်ပှၤအခွဲး, ဒီးပထံၣ်ဘၣ်ဝဲဒၣ်ပၢ်သ့ၣ်တဖၣ်အါမးလီၤ. မဟါကတနံၤ လဲၤသိၣ်လိတၢ်လၢ စံယိၤပှဲၤဟံၣ်ခိၣ် ပထံၣ်ဘၣ်ပၢ်သ့ၣ်တဖၣ် လၢအနီၣ်ဂံၢ်န့ၣ်အိၣ်ဂၤ 200 ဃၣ်ဃၣ်, ဟဲမၤလိတၢ်အဂၤ 80 ဘျဲၣ်, ဒီးကစၢ်ပထံၣ်ဘၣ်ပၢ်သ့ၣ်တဖၣ်, မ့တမ့ၢ်ပှၤလၢအကတိၤတၢ်သ့ၣ်တဖၣ် စၢ်ဘၣ်ဆၣ်မ့ၢ်ပှၤသ့ၣ်တဖၣ်လၢအဲၣ်မၤလိမၤဒိးတၢ်, တၢ်ဂံၢ်စၢ်ဘါစၢ်ဒ်အိၣ်ဂၤနၢၤဂၤနၢၤ, ဘၣ်ဆၣ်ပထံၣ်ဘၣ် လၢမ့ၢ်ပၢ်သ့ၣ်တဖၣ်လၢမူထီၣ်ဂဲၤထီၣ်, ဒ်န့ၣ်အသိးပထံၣ်ဘၣ်စ့ၢ်ကီးလၢ ခရံာ်တၢ်အိၣ်ဖှိၣ်အပူၤစ့ၢ်ကီး ပအိၣ်ဒီးပၢ်သ့ၣ်တဖၣ် ကလုာ်မုၢ်ကထါဆၢဒိၣ်မး, သးဝံၣ်တၢ်သ့ဒိၣ်မး, ဘၣ်ဆၣ်ဒ်သိးဖိသ့ၣ်တဖၣ်ကထီၣ်ဖီ ပထံၣ်ဘၣ်ဝဲသ့ၣ်တူၢ်ဆါခီၣ်ဆါအသးလီၤ. အဃိကစၢ်သးဘိယွၤဧၢ, တနံၤညါအံၤလၢပၢ်မုၢ်နံၤန့ၣ် ပဆၢဂ့ၤဆၢဝါပၢ်သ့ၣ်တဖၣ်ကိးဂၤဒဲး လၢကဘၣ်ဆိၣ်ဂ့ၤဆိၣ်ဝါလၢနၤ, ပှဲၤဂံၢ်ပှဲၤဘါ အိၣ်ဆူၣ်အိၣ်ချ့ ထံၣ်ဘၣ်အဖိအလံၤသ့ၣ်တဖၣ် လဲၤတၢ်လၢတၢ်မ့ၢ်တၢ်တီဒီးသးခုဘၣ် လၢတနံၤညါအံၤကိးဂၤဒဲး သးပှၢ်ပၢ်မ့ၢ်ဂ့ၤ, လၢအမ့ၢ်သးစၢ်သ့ၣ်တဖၣ်မ့ၢ်ဂ့ၤကိးဂၤဒဲးန့ၣ်လီၤ. ကစၢ်သးဘိယွၤဧၢ, ပစံးဘျုးနၤလၢတနံၤညါအံၤ, ဒီပုၢ်ဝဲၢ်လၢအချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်ကိးဂၤဒဲးဆိၣ်ဂ့ၤအီၤ, ဒီးတကးဒံးဘၣ် ကစၢ်သးဘိဒူၣ်ဖိထၢဖိလၢအချုးန့ၢ် ခရံာ်ဖိဟံၣ်ဖိဃီဖိ လၢအမ့ၢ်ဒၣ်နံၣ်သးခုလၢကစၢ်ယွၤဆှၢတ့ၢ်ဝဲသ့ၣ်တဖၣ်ကိးဒူၣ်ဒဲး ကဘၣ်ဆိၣ်ဂ့ၤလၢနၤန့ၣ်တက့ၢ်. ပစံးဘျုးနၤလၢကစၢ်အဘျုးအဖှိၣ်လီၤ. ခရံာ်တၢ်အိၣ်ဖှိၣ် နဆီလီၤပှၤလၢတၢ်လီၢ်တတီၤအံၤ ပအိၣ်ဒၣ်လၢတၢ်သနၢၣ်ဖိလီၤ. ပှၤဟဲဃုပှၤနါစိၤတဘၣ်ဘၣ်. ဘၣ်ဆၣ်ကစၢ်ဧၢ, နပာ်ထီၣ်ထီပှၤ တနံၤညါအံၤ ပအိၣ်ဘၣ်ဒီးတၢ်ခုၣ်ကဟၣ်တဖျၢၣ်လၢပပာ်စီဆှံအီၤလၢကစၢ်အမဲာ်ညါလီၤ. ဒီးလိၣ်စဲဃဲးလီၤ. မ့မ့ၢ်ပှၤဖိသၣ်သးစၢ်သ့ၣ်တဖၣ် ဟဲထီၣ်သးဝံၣ်တၢ်အကပၢၤကနိယွၤ ဒီးက့ၤလီၤ ကစၢ်သးဘိယွၤအဃိဒီး ပထံၣ်ဘၣ်လၢ ပှၤစံးထီၣ်ပတြၢၤကစၢ်ယွၤသ့ၣ်တဖၣ်အဂီၢ်စ့ၢ်ကီး ကဘၣ်စံးထီၣ်ပတြၢၤယွၤလၢတၢ်သးဒီဖျၢၣ်အဂီၢ်စ့ၢ်ကီး ကစၢ်နကတဲာ်ကတီၤန့ၢ်ပှၤ တၢ်ခုၣ်ကဟၣ်တဖျၢၣ်လၢတဂီၤညါပပာ်စီဆှံထီၣ်အီၤ, ဒီးတနံၤအံၤလၢပၢ်မုၢ်နံၤစ့ၢ်ကီး ပကဆိးကါအီၤအဃိန့ၣ် တၢ်ဘျုးလီၤ. ပှၤလၢအမၤဘူၣ်မၤတီၢ်တၢ်ကိးဂၤဒဲးဆိၣ်ဂ့ၤအီၤန့ၣ်တက့ၢ်. ပအိၣ်စ့ၢ်ကီးဒီးပဒီပုၢ်ဝဲၢ်သ့ၣ်တဖၣ်လၢပၢ်မုၢ်နံၤန့ၣ် အိၣ်ဒီးတၢ်သ့ၣ်နီၣ်က့ၤပၢ်, မၤဘူၣ်မၤတီၢ် တနီၤလၢဖီတၢ်ဃံတၢ်လၤ မၤဘူၣ်ဖီတၢ်ဃံတၢ်လၤ, တနီၤလၢတၢ်ဟ့ၣ်သ့ၣ်တဖၣ်လၢပၢ်အဂီၢ်, ဟ့ၣ်တၢ်လၢဂီၤခီတၢ်ဘါ မုၢ်ဆါခီတၢ်ဘါ ဟါခီတၢ်ဘါ ပိာ်မုၣ်ကရၢ, ဒ်န့ၣ်အသိးတနီၤ ကစၢ်သးဘိယွၤဧၢ, လၢပၢ်မုၢ်နံၤ အဝဲသ့ၣ်တဖၣ်အိၣ်ဒီးတၢ်စံးထီၣ်ပတြၢၤ, တနီၤကအိၣ်ဒီးတၢ်ဟ့ၣ်ခီဟ့ၣ်နီၤ, တနီၤကအိၣ်ဒီးတၢ်အုၣ်သး, ဒီးတနီၤကစၢ်သးဘိယွၤဧၢ, ကမ့ၢ်ပှၤသ့ၣ်တဖၣ် လၢသ့ၣ်နီၣ်ထီၣ်က့ၤအပၢ်လၢလီၢ်ကျဲသနၢၣ်ဒၣ်စုာ်စုာ်ကိးဂၤဒဲးန့ၣ်လီၤ. အဃိပဆၢဂ့ၤဘၣ်ဖိလံၤမ့ၢ်ဂ့ၤ, မါသ့ၣ်တဖၣ်မ့ၢ်ဂ့ၤ, ကဘၣ်ဆိၣ်ဂ့ၤဆိၣ်ဝါ လၢတနံၤညါအံၤ တၢ်မၤလၤကပီၤက့ၤ ဟံၣ်ခိၣ်ဟံၣ်နၢ် လၢကစၢ်ယွၤဟ့ၣ်လီၤအီၤ, ဒီးတကးဒံးဘၣ် ကစၢ်သးဘိယွၤဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒ် လၤကပီၤက့ၤပၢ်သ့ၣ်တဖၣ်အံၤ ခီဖျိလၢကစၢ်ယွၤဟ့ၣ်ပှၤပၢ်အသိး ပကမၤလၤကပီၤကစၢ်ယွၤ အါန့ၢ်အလီၢ်, ဒိၣ်န့ၢ်ဒံးအလီၢ်, ဆူၣ်န့ၢ်ဒံးအလီၢ်, မၤစၢၤဘၣ်န့ၣ်တက့ၢ်. တၢ်အိၣ်သးလၢတနံၤညါအံၤ ပထံပကီၢ်အပူၤဒု ကစၢ်သးဘိယွၤဧၢ, မ့ၢ်တၢ်ဘၣ်ယိၣ်ဘၣ်ဘီလီၤ. ကစၢ်သးဘိယွၤဧၢ, လၢပတီအူကပိာ်ကပၤဒၣ်လဲာ် တၢ်ဒ်သ့ၣ်တဖၣ်ကဲထီၣ်ကဒဲကဒဲလီၤ. ဒီးပှၤဘၣ်သံဘၣ်ပှၢ်လၢကျိသၣ်မလီၤသၣ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်, တနီၤဘၣ်ထီၣ်တၢ်ဆါဟံၣ်လၢဘၣ်ဒိ လၢကျိသၣ်မလီၤသၣ်သ့ၣ်တဖၣ်အိၣ်ဝဲစ့ၢ်ကီးလီၤ. တမ့ၢ်ထဲပတီအူကပိာ်ကပၤဘၣ်, လၢလၢၢ်ဒိၣ်ထံကျိမုၢ်ထီၣ်တပၤစ့ၢ်ကီး တၢ်ဒုးတၢ်ယၤသ့ၣ်တဖၣ်အိၣ်, ဒူၣ်ဖိသၣ်ဖိသ့ၣ်တဖၣ်အိၣ်တဘူၣ်လၢၤဘၣ်, ဒီးဘၣ်သုးလီၢ်သုးကျဲအိၣ်ဝဲဒၣ်စ့ၢ်ကီးဘါထုကဖၣ်လီၤ. ပနာ်ဒ်တပၢၢ်ဘၣ်, ဘၣ်ဆၣ်ခီဖျိလၢပှၤတနီၤနီၤအဲၣ်ဟီၣ်ခိၣ် ဒီးအဲၣ်တၢ်လီၢ်တၢ်လၤအဃိဒီး ပှၤအါဂၤဘၣ်ကီဘၣ်ခဲလီၤ. ဘၣ်ဆၣ်ကစၢ်ယွၤဧၢ, ပနာ်သပှၢ်ကတၢၢ်နဝံသးစူၤတၢ် လၢနကမၤတၢ်အဂ့ၤကတၢၢ် လၢအဝဲသ့ၣ်ကပီၢ်ယၢ်လီၤအသးအဂီၢ်လီၤ. အဃိဘါထုကဖၣ်သးသမူလုၢ်ဒိၣ်ပှ့ၤဒိၣ်ကိးဖျၢၣ်ဒဲးအံၤ, ကမ့ၢ်ပှၤလၢဟဲက့ၤဆူကစၢ်ယွၤအမဲာ်ညါ, ဒီးထံကီၢ်တဘ့ၣ်အံၤ, ကစၢ်ဧၢ, တၢ်အမုာ်မ့ၢ်တအိၣ်ဘၣ်ဆၣ်, တနံၤညါအံၤ ပကအိၣ်မုာ်လၢကစၢ်ယွၤလၢအမၤတၢ်ခဲလၢာ် ဂ့ၤဂ့ၤကလဲာ်သ့တဂၤအစုပူၤအီၤ မၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဒီပုၢ်ဝဲၢ်တနီၤ အိၣ်လၢပှၢ်ပူၤ, တနီၤဘၣ်အိၣ်ဝဲဒၣ်လၢဒဲကဝီၤသ့ၣ်တဖၣ်, တနီၤတုၤဝဲဒၣ်လၢတၢ်အိၣ်ဖှိၣ်သ့ၣ်တဖၣ်, ဘါထုကဖၣ်လီၤ. အဝဲသ့ၣ်တဖၣ်စ့ၢ်ကီး တမ့ၢ်လၢအဲၣ်ဒိးဟဲအိၣ်ကီဘၣ်, ခီဖျိလၢတၢ်တသ့လီၤ. အဃိကစၢ်ဧၢ, ပဝဲလၢအတူၢ်လိာ်ဘၣ်တၢ်သ့ၣ်တဖၣ်စ့ၢ်ကီး ပသုတဆံးကမၤ, ပိာ်ကမၣ်, ပာ်ဒ့ၣ်ပာ်ကမၣ်ဘၣ်အဝဲသ့ၣ်နီတခါတဂ့ၤ. အဂ့ၢ်ဒ်လဲၣ်, ကစၢ်ဧၢ, မ့ၢ်ဒၣ်တၢ်တစိၢ်ဖိလၢကစၢ်ယွၤဒုးလဲၤထီၣ်ဝဲဒၣ်ပဟံၣ်, ဒုးလဲၤထီၣ်ဝဲဒၣ်ကစၢ်ယွၤအဒဲအဒိၣ်ကတၢၢ်, ဒုးမၤပှၤတၢ်သးခုကစီၣ်တၢ်ဖံးတၢ်မၤအဃိန့ၣ်လီၤ. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးဒီပုၢ်ဝဲၢ်လၢဘၣ်သုးလီၢ်သုးကျဲသ့ၣ်တဖၣ်အကျါ, တနီၤမ့ၢ်သူၣ်က့သးပှၢ် လၢသးပှၢ်ဆၢကတီၢ်လီၤ. အဝဲသ့ၣ်လိၣ်တၢ်ဂံၢ်တၢ်ဘါ ဟ့ၣ်အီၤတၢ်ဂံၢ်တၢ်ဘါ, ဒ်န့ၣ်အသိး ယွၤပကစၢ်ဧၢ, ပအိၣ်စ့ၢ်ကီးဒီးမိၢ် လၢအိၣ်ဒီးဟုးသးသ့ၣ်တဖၣ် ပုၢ်ဒ့မငဲငဲ, ဒီးတကးဒံးဘၣ် ကစၢ်သးဘိဝါဝါခု, ဒီးတကးဒံးဘၣ် ကစၢ်သးဘိဝဲတမှံၤ, အဝဲသ့ၣ်တဖၣ်တယံာ်လၢၤဘၣ်ကဘၣ်ဆံးစၢ်လီၤ. နကဆိၣ်ဂ့ၤအီၤန့ၣ်တက့ၢ်. ပအိၣ်စ့ၢ်ကီးဒီးမိၢ်လၢအိၣ်ဟုးသးသ့ၣ်တဖၣ် သရၣ်မုၣ်သးမံထူ, ဒီးတကးဒံးဘၣ် သရၣ်မုၣ်စူၣ်စ့ၣ်သ့, သရၣ်မုၣ်အဲၣ်စတစ့, တကးဒံးဘၣ် သရၣ်မုၣ်ၡံအါ, ပပုၢ်ဒ့မုၣ်ခိၣ်မုၣ်ဖီ, တကးဒံးဘၣ် သရၣ်မုၣ်နီၢ်ကၠံ, တကးဒံးဘၣ် ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးကစၢ်ဖိလၢအိၣ်ဟုးသးသ့ၣ်တဖၣ် နကဟ့ၣ်အီၤတၢ်ဂံၢ်တၢ်ဘါကိးဂၤဒဲးန့ၣ်တက့ၢ်. ပဆၢဂ့ၤဘၣ်ဖိဆံးသ့ၣ်တဖၣ်လီၤ. ကစၢ်ဧၢ, အဝဲသ့ၣ်တဖၣ်တတီၢ်ဘၣ်ကၠိ 3 နံၣ်ဃၣ်ဃၣ်ဘျီ တအဲၣ်ဒိးမၤလိတၢ်နီတမံၤလၢၤဘၣ်, တၢ်ဘၣ်ယိၣ်အိၣ်ဝဲဒၣ်စ့ၢ်ကီး လၢဖိသ့ၣ်တဖၣ်အံၤအဂီၢ်န့ၣ်လီၤ. နကဆိၣ်ဂ့ၤဖိသ့ၣ်တဖၣ်အံၤကိးဂၤဒဲး, ကဘၣ်ဘျုးဘၣ်ဆိၣ်လၢနၤ ပှဲၤဂံၢ်ပှဲၤဘါ, ဒီးကဒိၣ်ထီၣ်လၢတၢ်ဘၣ်ယွၤဒီးပှၤကညီသးကသ့အဂီၢ် ကတဲာ်ကတီၤန့ၢ်အီၤတၢ်ဆိၣ်ဂ့ၤန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤညါအံၤပအိၣ်ဒီးကစၢ်ဖိမုၣ်ဖိခွါ လၢဘူၣ်ထီၣ်ဘါထီၣ်သကိးကစၢ်လၢသူၣ်လၢသးဒီးတၢ်မ့ၢ်တၢ်တီသ့ၣ်တဖၣ်, တနီၤမ့ၢ်ကသံၣ်သရၣ်သရၣ်မုၣ်သ့ၣ်တဖၣ်, ဒီးတနီၤမ့ၢ်ဝဲဒၣ်ပှၤလၢအမၤတၢ်လၢတၢ်ဆူးတၢ်ဆါဟံၣ်သ့ၣ်တဖၣ်, ဆိၣ်ဂ့ၤဘၣ် KBC တၢ်ဆါဟံၣ်, ဒီးခိၣ်နၢ်ပှၤမၤသကိးတၢ်ကိးဂၤဒဲးစ့ၢ်ကီးန့ၣ်တက့ၢ်. တဘျီဃီ ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်ဒီးပဖံဖံသရၣ်မုၣ်စဲလ့ၣ်လၢအိၣ်လၢ ICU ဒၢး, ဘါထုကဖၣ်လီၤ. ကစၢ်ဧၢ နကဆိၣ်ဂ့ၤအီၤ, ဒီးကစၢ်ဧၢ မ့ၢ်တတြီနတၢ်ဆိၣ်ဂ့ၤကျဲဒီးကနီၣ်ထီၣ်က့ၤသးဂ့ၤဂ့ၤဘၣ်ဘၣ်အီၤ မၤစၢၤဘၣ်န့ၣ်တက့ၢ်. ပအိၣ်ဒီးသရံးဒီးဖဲတၢ်ဆါဟံၣ်သရၣ်သရၣ်မုၣ်သ့ၣ်တဖၣ်လၢဘူၣ်သကိးဘါသကိးတၢ်တဝၢ ဆိၣ်ဂ့ၤအီၤန့ၣ်တက့ၢ်. မ့ၢ်တၢ်သးခုကစီၣ်အပျီဖးလဲၢ်တခါ လၢပှၤစူၢ်က့ၤနာ်က့ၤတၢ်မ့ၢ်ဂ့ၤ, တစူၢ်က့ၤနာ်က့ၤတၢ်မ့ၢ်ဂ့ၤ ဟဲ ဒီးဘူၣ်မၤကူစါယါဘျါသးအဃိန့ၣ် နကဆိၣ်ဂ့ၤ နကလၤနပီၤကအိၣ်ဖျါထီၣ်, ဒီးသရၣ်သရၣ်မုၣ်သ့ၣ်တဖၣ်ကိးဂၤဒဲးဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါလၢ ဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံးသ့ၣ်တဖၣ် လၢအမ့ၢ်ဝဲဒၣ်တၢ်ဒုးတၢ်ယၤသ့ၣ်တဖၣ်, ဒီးဘၣ်သုးလီၢ်သုးကျဲသ့ၣ်တဖၣ်ကိးဂၤဒဲး နကဆိၣ်ဂ့ၤဝဲသ့ၣ်, ဒီးပဆၢဂ့ၤဘၣ်စ့ၢ်ကီးဒ်တနံၤအံၤပဒီပုၢ်ဝဲၢ်သ့ၣ်တဖၣ်လၢဘူၣ်ထီၣ်ဘါထီၣ်ကစၢ်ယွၤ, တနီၤမ့ၢ်ပှၤမၤပဒိၣ်တၢ်ဖံးတၢ်မၤ နကဆိၣ်ဂ့ၤညါစ့သးဒီးဒူၣ်ဖိထၢဖိ, ဆိၣ်ဂ့ၤဘၣ်အက့အတၢ်တ့ဒီးဘှီဒီးဟံၣ် နကဆိၣ်ဂ့ၤအီၤတကးဒံးဘၣ်, အတံၤလၢအဝဲဒၣ်တၢ်ဃ့ထီၣ်ဝဲဒၣ်လံာ်လၢကဟးထီၣ်လၢပဒိၣ်တၢ်ဖံးတၢ်မၤတၢ်ခဲလၢာ်ကဘၣ်လီၢ်ဘၣ်စးသး, ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ဒီပုၢ်ဝဲၢ်တနီၤမၤတၢ်လၢ company တၢ်ဖံးတၢ်မၤ, တနီၤမၤတၢ်လၢ ကိုယ်ပိုင်စီးပွားရေး, တနီၤမၤလၢ NGO တၢ်ဖံးတၢ်မၤ ဘၣ်လဲၤဘၣ်က့ၤတၢ်လီၢ်တနီၤနီၤကီလီၤ. ဆိၣ်ဂ့ၤဝဲသ့ၣ်ကိးဂၤဒဲး, ဒီးတကးဒံးဘၣ်ယွၤပကစၢ်ဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးပဒီပုၢ်ဝဲၢ်သ့ၣ်တဖၣ်လၢမၤတၢ်လၢလဲၤဖံးလဲၤမၤလၢထံဆၢကီၢ်ဆၢထံဂၤကီၢ်ဂၤကိးဂၤဒဲးဆိၣ်ဂ့ၤအီၤ, တနီၤလၢစံၣ်အိၣ်ပှဲၤအူ, တနီၤလၢဆီၣ်ကရၢၢ်တၢ်ဖံးတၢ်မၤ, ဒီးတနီၤလၢတၢ်မၤဝဲဒၣ်သ့ၣ်ပှၢ်ကဆီတၢ်ဖံးတၢ်မၤ အါတက့ၢ်ပဒီပုၢ်ဝဲၢ်လၢအိၣ်လၢတီအူသ့ၣ်တဖၣ်ဒ်န့ၣ်, မ့ၢ်ပှၤမၤသ့ၣ်ပှၢ်ကဆီတၢ်ဖံးတၢ်မၤ ဆိၣ်ဂ့ၤဆၣ်ဖိကီၢ်ဖိကိးဆူၣ်ချ့, ဃုာ်ဒီးပှၤမၤသကိးတၢ်ကိးဂၤဒဲး ဃုာ်ဒီးအဝဲသ့ၣ်တၢ်ဖံးတၢ်မၤအခိၣ်နၢ်သ့ၣ်တဖၣ်ကိးဂၤဒဲး, ဒူပျဲတၢ်တလံၣ်တလဲၣ် တၢ်ဘၣ်ဒိဘၣ်ထံးဆၢကတီၢ်ဘၣ်ခဲက့ၤတုၤဂ့ၤဂ့ၤဘၣ်ဘၣ်ကိးဒ်နီၢ်ဂၤဒဲးအီၤ မၤစၢၤဘၣ်န့ၣ်တက့ၢ်. ကစၢ်ဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒ် တနံၤညါအံၤ ပအိၣ်စ့ၢ်ကီးဒီးပသရၣ်မုၣ်မူခူၣ်လီၤ. အဝဲဒုးဘါသကိးတၢ်ဒီးပှၤကိးမုၢ်ဂၤလီၤ. ဒီးမ့ၢ်ကစၢ်ဖိမုၣ်တဂၤလၢသူၣ်လီၤအသးတလၢၤမး, အခီၣ်ဟံၣ်ကလၢၤမးလၢတၢ်စူၢ်တၢ်နာ်လီၤ. အဃိဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ ဒ်စီၤယိၤဘးလီၤ. ကစၢ်သးဘိယွၤဧၢ, တကပၤအံၤန့ၣ် breast cancer, တကပၤအံၤန့ၣ် သးတလၢသးခီဖျိ လၢတၢ်ဘှံးသးလၢမ့ၢ်ဒၣ်အိၣ်ဒီးပသိၣ်ပူၤထံနုာ်, ဒီးတကပၤန့ၣ်အပျိၢ်ဆါ, ဒီးကစၢ်အီၣ်တၢ်တဘဲဘၣ် မံတန့ၢ်ဘၣ်အံၤ မ့ၢ်တၢ်ကီတၢ်ခဲလီၤ. မ့မ့ၢ်လၢပှၤကညီအမဲာ်ဒ်ကစၢ်သးဘိယွၤဧၢ, မ့ၢ်တၢ်ဆူးတၢ်ဆါတခါလၢအလၢဒိၣ်လီၤ. ဘၣ်ဆၣ်တနံၤညါအံၤကစၢ်ဧၢ, ပအိၣ်ဒီးနကလုၢ်ကထါတတီၤ လၢအစံးပှၤ, ယအိၣ်လၢလီၢ်မံခိၣ်ဆၢကတီၢ်ဒၣ်လဲာ်, ယကိးထီၣ်ကစၢ်ယွၤဒီး ကစၢ်ယွၤဒိကနၣ်ဝဲဒၣ်လီၤ. အဃိကစၢ်ဧၢ, ဘါထုကဖၣ်လၢကစၢ်ဖိမုၣ်လၢဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ်ဆါ, ဒ်န့ၣ်အသိးပအိၣ်ဒီးဖံမ့ၢ်ရံၤလၢနါဒ့ cancer, ပအိၣ်ဒီးခိၣ်ထံအမိၢ်လၢကီၢ်ယူၣ် cancer, ပအိၣ်ဒီးပဒီပုၢ်ဝဲၢ်လါမ့ၤဆၢ, ဒ်န့ၣ်အသိးကစၢ်သးဘိယွၤ ပသရၣ်မုၣ်သီအဲၣ်မူ, ဒီးတကးဒံးဘၣ် ဘါထုကဖၣ်စ့ၢ်ကီး, လၢပအိၣ်စ့ၢ်ကီးဒီး ပဒီပုၢ်ဝဲၢ်မုၢ်ဆၢန့ၣ်စ့လၢဘၣ်ကွၢ်ဆၢၣ်မဲာ် breast cancer, ဘါထုကဖၣ်လီၤ. ကစၢ်ဧၢ, နမၤသ့လီၤ. ပတၢ်နာ်လၢကစၢ်ယွၤ မၤဘျါက့ၤအဝဲသ့ၣ်တဖၣ် မ့ၢ်တတုၤထီၣ်ဘးဒံးဘၣ်ဒီး ယူထီဒီးပတၢ်နာ်ဒီးပတၢ်တနာ်အံၤ, ကစၢ်ကမၤလၢထီၣ်ပှဲၤထီၣ်အီၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး တနံၤညါအံၤ ကစၢ်သးဘိယွၤဧၢ, ဒီပုၢ်ဝဲၢ်သ့ၣ်တဖၣ်လၢဘၣ်ဆဲးဝဲဒၣ် chemo သ့ၣ်တဖၣ်အိၣ်, ကစၢ်သးဘါထုကဖၣ်သရၣ်မုၣ်အ့းပ့းန့စၢ်အဂီၢ်မ့ၢ်ဂ့ၤ, ဘါထုကဖၣ်သရၣ်လုၢ်ဒိၣ်အဝဲၢ်မုၢ်အီၣ်ညါတၢ်ကၠိၣ်အဂီၢ်မ့ၢ်ဂ့ၤ, သရၣ်ဒိၣ်ထံမူဖိမုၣ်သဒါမ့ၢ်ဂ့ၤ, သရၣ်မုၣ်နိနၤမ့ၢ်ဂ့ၤ, ဒီးပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်ခဲလၢာ်, လၢပှၤနစၤရ့းဖိယ့ၣ်ၡူးခရံာ်ကစၢ်ကမၤဘျါက့ၤအီၤ, ဒ်န့ၣ်အသိး ပဒီပုၢ်ဝဲၢ်ဆၢန့ၣ်ဘျုးဖီ ဘါထုကဖၣ်လၢအဂီၢ်နကိၣ်ဆူၣ်ချ့ထီၣ်က့ၤ, မၤတၢ်မူဖိမုၣ်လၢအမ့ၢ်ဝဲဒၣ်ဆၢန့ၣ်သးမူ ဘါထုကဖၣ်လီၤ. သွံၣ်ဝါအါတခါအံၤကစၢ်ကမၤဘျါက့ၤ, ဒ်န့ၣ်အသိး ပဒီပုၢ်ဝဲၢ်မုၢ်ဆံးဆံးလၢအဝဲဒၣ်အိၣ်ဒီးသွံၣ်ဝါအါ ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်ဖိမုၣ်တလံနၢ်ဖိလၢအဝဲဒၣ်ဘၣ်အိၣ်ထံလၢအကပၤ နကဆိၣ်ဂ့ၤ အါစ့သီပၢ်မူ နကဆိၣ်ဂ့ၤအီၤ, ဃုာ်ဒီးဘါထုကဖၣ်စ့ၢ်ကီးလၢထံနံၤစိဂီၢ်လီၤ. ကစၢ်သးဟးထီၣ်က့ၤလီၤက့ၤကသ့, မၤနီၣ်ဖိတခွါလၢကလံၤမၤတံာ်တာ်အီၤ, ဘါထုကဖၣ်ပဒီပုၢ်ဝဲၢ်မ့ၢ်ထူဂီၢ်, တကးဒံးဘၣ်ပဒီပုၢ်ဝဲၢ်မုၢ်ဆၢခုၣ်လၢအဝဲဒၣ်ဘၣ်ကွၢ်ဆၢၣ်မဲာ်ဒီး အကလ့ၢ်ပူၤလၢာ်အိၣ်, ဒ်န့ၣ်အသိးလၢအသဒံပူၤစ့ၢ်ကီးလၢာ်အိၣ်အံၤ ကစၢ်ကမၤဘျါက့ၤ ဆိၣ်ဂ့ၤအမဲာ်ညါဖီသ့မိၢ်စ့ၢ်ကီး အဝဲကလ့ၢ်ပူၤလၢာ်အိၣ်စ့ၢ်ကီး ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ် သရၣ်မုၣ်သီဖီအမိၢ်လၢအိၣ်ဒီးကလ့ၢ်တၢ်ဂံၢ်စၢ်ဘါစၢ်, ဒ်န့ၣ်အသိးမၤကူမၤဖိအပၢ်လၢအိၣ်ဒီးကလ့ၢ်တၢ်ဂံၢ်စၢ်ဘါစၢ်, ပဒီပုၢ်ဝဲၢ်လ့ဒံယၤလၢကလ့ၢ်ခံကပၤလၢာ်လၢာ်အိၣ် ဘါထုကဖၣ်လၢ TS တစ့ပၢ်အဂီၢ်, ဃုာ်ဒီးကစၢ်သးဘိယွၤဧၢ ဘါထုကဖၣ်စ့ၢ်ကီး ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးကလ့ၢ်တၢ်ဂံၢ်စၢ်ဘါစၢ်ကိးဒ်နီၢ်ဂၤဒဲး, ကစၢ်ဧၢ နကဆိၣ်ဂ့ၤ ဒီးမၤဘျါက့ၤအီၤခီဖျိပှၤနစၤရ့းဖိယ့ၣ်ၡူးခရံာ်အမံၤ, ပအိၣ်စ့ၢ်ကီးဒီးပဒ့မုၣ်ဆံးစၢ်ဖီ, တကးဒီးပတံၤကိၣ်ဆူၣ် ဒီးတကးဒံးဘၣ်ပတံၤသကိးမူဒံး တံၤသကိးဒံကိၣ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးဘၣ်သ့ဝဲဒၣ်ကလ့ၢ်တၢ်ဆူးတၢ်ဆါ, တံၤသရၣ်ဒိၣ်ပၢပၢၢ်ထီ အါနံၣ်ရီတီသ့ၣ်တဖၣ် ဘၣ်အိၣ်ကလ့ၢ်ကသံၣ်သီထီဘိလီၤ. ဖု Reverend စီၤဘီ တံၤသရၣ်ဒိၣ်စိတံၤပီပီ ညါဝါစၢ်သ့ၣ်တဖၣ် အဝဲသ့ၣ်တဖၣ်ဘၣ်အိၣ်ဝဲဒၣ်ကလ့ၢ်ကသံၣ်သီလၢဒီတဒၢသးန့ၣ်လီၤ. နကဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ် တကိၣ်လိာ်အမိၢ် ဘါထုကဖၣ်စ့ၢ်ကီးလၢအဂီၢ်လီၤ. ဟးထီၣ်က့ၤလီၤက့ၤကသ့, မၤဖီနၢမူ, ဟးထီၣ်က့ၤလီၤက့ၤကသ့, ပှၤမၤသ့မ့ၢ်ဒၣ်ကစၢ်ယွၤလီၤ. ပှၤကညီဒ်ကျဲကတၢၢ်သ့, မၤတၢ်စုကတၢၢ်ခီၣ်ကတၢၢ်သ့, ဘၣ်ဆၣ်ကစၢ်ဧၢ နမ့ၢ်တၢ်ခဲလၢာ်အကစၢ်လီၤ. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ဒီးခွါကဲကဲ, ဒီးတကးဒံးဘၣ် ကစၢ်သးဘိယွၤ မၤဘီလ့ၣ်သ့ၣ်တဖၣ်လၢကလံၤတၢ်မၤတံာ်တာ်အီၤ အါတံၢ်ပံပံသ့ၣ်တဖၣ် နကဆိၣ်ဂ့ၤအီၤန့ၣ်တက့ၢ်. ပအိၣ်ဒီးဖိခွါစၢ်လီၤလး လၢဟးတသ့ဘၣ်အိၣ်လံတနံၣ်ဘျဲၣ်ဘျဲၣ်လံ, ကစၢ်သးခီၣ်မၤဘျၢက့ၤဒၣ်လဲာ်တန့ၢ်ဘၣ်. ဒ်သိးဖိခွါ Bradley ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီး ဟးထီၣ်က့ၤလီၤက့ၤကသ့ ဃုာ်ဒီးဖိခွါဒါလီၤတံၢ် နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, ကွၢ်ဒီးတၢ်သးကညီၤဆူနၤဒီးဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်ဒီးပခိၣ်ပနၢ်သရၣ်သမုၣ်သ့ၣ်တဖၣ်တနီၤ လၢဘၣ်ကွၢ်ဆၢၣ်မဲာ်ဒီး စံးဆၢသူၣ်ဆၢသ့ၣ်တဖၣ်အိၣ်ဝဲဒၣ်လီၤ. ကစၢ်သးဘိတနံၤညါအံၤ ပှၤကိးဂၤဒဲးလၢ အအိၣ်ဒီးတၢ်ဆူးတၢ်ဆါန့ၣ် လီၤကမၢကမၣ်လၢအဝဲသ့ၣ်တဖၣ်တနံၤတနံၤအိၣ်ဝဲဒၣ်ကသံၣ်လီၤ. ဆိကမိၣ်ဝဲလၢတၢ်ဆူးတၢ်ဆါကဘျါလီၤ. ဘၣ်ဆၣ်ပသ့ၣ်ညါကသံၣ်ကသီတၢ်အိၣ်ဒၣ်ထံဃာ်တၢ်ဆူးတၢ်ဆါလီၤ. မ့မ့ၢ်တၢ်မၤဘျါတၢ်နီၢ်နီၢ်န့ၣ် အိၣ်ဒၣ်ပကစၢ်ခရံာ်သးဘိလၢအလုၢ်ထီၣ်အသးလၢပဂီၢ်, ဒီးစံးပှၤလၢမ့ၢ်ကစၢ်တဂၤလၢပျၢ်ပတၢ်သရူးကမၣ်ခဲလၢာ် ဒီးမၤဘျါက့ၤပတၢ်ဆူးတၢ်ဆါကိးမံၤဒဲး ပှၤတဲဘူၣ်အိၣ်ဒၣ်ကစၢ်ယွၤတဂၤလီၤ. အဃိပအးလီၤတၢ်ဆူးတၢ်ဆါခဲလၢာ်ဆူနၤလီၤ. အဃိကစၢ်ဧၢ, တနံၤညါအံၤပဒီပုၢ်ဝဲၢ်သ့ၣ်တဖၣ် ပဘိၣ်ဘံလိာ်ပသးလၢတၢ်ထုကဖၣ်အလီၢ်အိၣ်ဝဲဒၣ်ကိးမုၢ်နံၤစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ပတံၤသရၣ်ဒိၣ်ပနၢ်တိၤ, ဆိၣ်ဂ့ၤဘၣ်စ့ၢ်ကီးပတံၤ ပမိၢ်ထူထူဒီမါဝၤခဲလၢာ်အိၣ်ဒီးစံးဆၢသူၣ်ဆၢတကးဒံးဘၣ်, တံၤဂ့ၢ်လၢ်ထုကဖၣ်ဒီမါဝၤခဲလၢာ်အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤအီၤ, ဒ်န့ၣ်အသိး တံၤသ့ၣ်ခိၣ်သးဝးဒီးမၤအစ့ဒူၣ်ဖိထၢဖိဒီးစံးဆၢသူၣ်ဆၢဘါထုကဖၣ်လီၤ. ဆိၣ်ဂ့ၤမၤစၢၤညါအဲၣ်ထူ ညါမဲာ်ယၢၢ်တကးဒံးဘၣ်, ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံးညါ ထံအမိၢ်တကးဒံးဘၣ်, ညါစံလါမိၢ်သ့ၣ်တဖၣ်လၢအိၣ်ဒီးစံးဆၢသူၣ်ဆၢသွံၣ်ထီၣ်တၢ်ဆူးတၢ်ဆါမၤဘျါက့ၤအီၤ, Caroline မိၢ်အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤအီၤတကးဒံးဘၣ်, ဆိၣ်ဂ့ၤဘၣ်စ့ၢ်ကီး Miriam ဖိအမိၢ် လၢအိၣ်စ့ၢ်ကီးဒီးစံးဆၢသူၣ်ဆၢတကးဒံးဘၣ်, ဘါထုကဖၣ် ညါမိၢ်အိၣ်သကိးလၢပသိးပကျါလီၤ, ဘါသကိးတၢ်ဒီးပှၤလၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါအံၤ, ကစၢ်ကမၤဘျါက့ၤခဲလၢာ်ခဲဆ့တကးဒံးဘၣ်, ယွၤပကစၢ်ဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံးပအိၣ်ဒီး ပဒီပုၢ်ဝဲၢ်လၢအမ့ၢ်ဝဲဒၣ် ကစၢ်သးဘိယွၤဧၢ, မွ့ထူဝၤသးဘိ ဝဲစံၣ်လီၤဒ်စံၣ်လီၤတၢ်ဆါအံၤလံ, ဘၣ်ဆၣ်တၢ်ဆူးတၢ်ဆါလၢမၤတံာ်တာ်ခဲလၢာ် ကစၢ်ကမၤဘျါက့ၤအီၤ, ဒီပုၢ်ဝဲၢ်တဝါလ့ပၢ် တံၤတဝါလ့ပၢ် နကဆိၣ်ဂ့ၤအီၤ, ဒ်သိးဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးသရၣ်ဖဲစ့ ဘိၣ်ဘံအီၤလၢတၢ်ထုကဖၣ်လီၤ. အဝဲစ့ၢ်ကီးဒီးစံးဆၢသူၣ်ဆၢ ဘၣ်ကတီၤက့ၤသးလၢတၢ်အီၣ်တၢ်အီသ့ၣ်တဖၣ်အိၣ်ဝဲဒၣ်အါမးလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး မၤလ့ၤပတံၢ်ညါစၢ်ယွၤအဲၣ် တကးဒံးဘၣ် ညါကဘျၣ်ဖဲသ့ၣ်တဖၣ် နကဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး တနံၤအံၤ ကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီး နှလုံးသွေးကြောကျဉ်းသ့ၣ်တဖၣ် သရၣ်မုၣ်နါၡ့မုၣ် ဘါသကိးတၢ်ဒီးပှၤကိးမုၢ်လီၤ. ပဝဲၢ်ခွါကိၣ် Augustine န့ၣ်သရၣ်အဲၣ်ဝါ ဒ်န့ၣ်အသိးသရၣ်အံသးမံဝၤပီၣ်မ့ၢ်ဂ့ၤ, သရၣ်ဒီပုၢ်ဝဲၢ်မုၣ်ဆၢဂ့ၤဝါ ဘါသကိးတၢ်ဒီးပှၤကိးမုၢ်လီၤ. နကဆိၣ်ဂ့ၤအိၣ်ဒီးတၢ်ထီၣ်တၢ်ဆူးတၢ်ဆါလၢမၤတံာ်တာ်အီၤ, ဒီးတကးဒံးဘၣ် ပဒီပုၢ်ဝဲၢ်ခွါ William နကဆိၣ်ဂ့ၤအီၤန့ၣ်တက့ၢ်. မၤဘျါက့ၤတၢ်ထီၣ်တၢ်ဆူးတၢ်ဆါသ့ၣ်တဖၣ် နဃုလၢကသံၣ်နဃုတဘၣ်ဘၣ်, ဘၣ်ဆၣ်ကစၢ်ဧၢ ပှၤမၤဘျါက့ၤတၢ်သ့မ့ၢ်ဒၣ်ကစၢ်ယွၤလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ် လီၤဆီဒၣ်တၢ်ပအိၣ်စ့ၢ်ကီးဒီး ပပုၢ်ဒ့မုၣ်လၢအမ့ၢ်ဒၣ်သ့ၣ်တၢ်စှံးလၢဘၣ်ကွၢ်ဆၢၣ်မဲာ် အယံာ်ဘျါလံ ပနာ်ကစၢ်ဧၢ, ပဘါထုကဖၣ်လၢပှၤနစၤရ့းဖိယ့ၣ်ၡူးခရံာ်မံၤလီၤ. မ့ၢ်ကစၢ်ဘၣ်တူၢ်တၢ်ကီခဲလီၤ. သရၣ်ဟ့ၣ်သါ ဒ်န့ၣ်အသိးဘါထုကဖၣ်လၢသရၣ်အံစဲးဝါဒီးသရၣ် ဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ်မုၣ် Rosie သ့လၢကစၢ်သးဘိနကဆိၣ်ဂ့ၤ ဒီးမၤဘျါက့ၤတၢ်ဆူးတၢ်ဆါလၢမ့ၢ်သုလ့ပနာ်နကဆိၣ်ဂ့ၤအီၤ, ဒီးတကးဒံးဘၣ်ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး ကံဘါတၢ်ဆူးတၢ်ဆါသ့ၣ်တဖၣ်လၢပှၤနစၤရ့းဖိယ့ၣ်ၡူးခရံာ် ကစၢ်ကမၤဘျါက့ၤခဲလၢာ်ခဲဆ့, ဃုာ်ဒီးတနံၤညါအံၤကစၢ်ဧၢ, ပကွၢ်တၢ်သးကညီၤဆူနၤ လၢပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်လၢတၢ်မၤတံာ်တာ်အီၤကလုာ်ကလုာ်သ့ၣ်တဖၣ်, တနီၤကစၢ်သးဘိယွၤဧၢ, ပထံၣ်ဘၣ်ဝဲဒၣ် ခီဖျိလၢ အိၣ်ဒီးကလံၤတၢ်မၤတံာ်တာ်ဒ်မ့ၢ်သရၣ်မုၣ်စၢ်လါမ့ၢ်အဝဲၢ်မ့ၢ်ဂ့ၤ, မၤဘီဘါထုကဖၣ်လၢအဝဲဒၣ်အဂီၢ်, တကးဒံးဘၣ်ပဒီတနီၤ ခီၣ်ခိၣ်ဆါဘါထုကဖၣ်လၢအဝဲသ့ၣ်ကစၢ်ကမၤဘျါက့ၤ, ဒီးတကးဒံးဘၣ် ကစၢ်သးဘိယွၤ ပကွၢ်ဒီးတၢ်သးကညီၤဆူနၤ လၢကစၢ်ဖိမုၣ်ဖိခွါသ့ၣ်တဖၣ်လၢတနံၤညါအံၤ ဘူၣ်သကိးဘါသကိးတၢ်ဒီးပှၤအကျါန့ၣ် ကအိၣ်စ့ၢ်ကီးဒီးတၢ်ဂံၢ်စၢ်ဘါစၢ်တဂၤတမံၤလီၤ. ပဆၢဂ့ၤဆၢဝါဘၣ်ဒူၣ်ဖိထၢဖိသ့ၣ်တဖၣ်လၢကစၢ်ခီၣ်ထံးမဲာ်ညါ, ဒီးပဖိသးစၢ်တနီၤလၢဘၣ်တၢ်စၢဃာ်အီၤလၢသံအိၣ်ဂၤအိၣ်, တနီၤလၢတၢ်တိာ်တၢ်စ့, တနီၤလၢကစၢ်သးဘိယွၤဧၢ, တၢ်ထီဒါဝဲဒၣ် ဟံၣ်ဖိဃီဖိမိၢ်ပၢ်သ့ၣ်တဖၣ်ဒီးကဲထီၣ်တၢ်သးတမုာ်လၢဟံၣ်ဖိဃီဖိသ့ၣ်တဖၣ်အဂီၢ်အိၣ်စ့ၢ်ကီးဝဲဒၣ်လီၤ. ဘါထုကဖၣ်လၢအဝဲသ့ၣ်အဂီၢ်ကစၢ်ဧၢ, မၤဘျါက့ၤ ဒီးအဒိၣ်ဒုးထူၣ်ဖျဲးထီၣ်က့ၤလၢတၢ်စၢဃာ်အံၤကိးဂၤဒဲးန့ၣ်တက့ၢ်. ကစၢ်ဧၢ, ပသးခုဒိၣ်မးလီၤ. ပဝဲသ့ၣ်တဖၣ်ပအိၣ်ဒၣ်လၢတၢ်အသနၢၣ်ဖိလီၤ. ဒီးပတၢ်အိၣ်ဖှိၣ်လၢအမ့ၢ်နတၢ်အိၣ်ဖှိၣ်လၢနပာ်လီၤလၢကစၢ်ပကမၤဘၣ်တၢ်အံၤ ပအိၣ်ဒီးတၢ်ဆီၣ်လီၤသး, မၤသကိးနတၢ်ဖံးတၢ်မၤလၢသနၢၣ်လၢကစၢ်ယွၤပာ်လီၤပှၤ ပကမၤအဂ့ၤကတၢၢ်, တဂၤဒီးတဂၤ သုတမ့ၢ်မူဒါဒီးသုတမ့ၢ်စ့ၢ်ကီးတၢ်ပာ်မၤသးတဂ့ၤ. မ့ၢ်တခီကမ့ၢ်ဘၣ်တၢ်အဲၣ်ကစၢ်ယွၤနီၢ်နီၢ်လၢကစၢ်သးဘိယွၤဧၢ, ပှၤထံၣ်လီၤမ့ၢ်ပှၤတထံၣ်မ့ၢ် ပကမၤအဂ့ၤကတၢၢ်. ဒီးတကးတနံၤအံၤ ပဒီပုၢ်ဝဲၢ်သ့ၣ်တဖၣ်လၢမၤသကိးတၢ်လၢတၢ်ဒိတၢ်ဂီၤလၢဖီၣ်စဲးဖီကဟၣ် ဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, ပၢလီၤဆ့ၣ်နီၤလၢဒ့တၢ်ဒီပုၢ်ဒီဝဲၢ်လၢဘူၣ်ထီၣ်ဘါထီၣ်သကိးယွၤလၢသးဒီးတၢ်မ့ၢ်တၢ်တီကိးဂၤဒဲး နကဆိၣ်ဂ့ၤအီၤ. တနံၤညါအံၤ ပတၢ်သုးဘူးပသးလၢကစၢ်ခီၣ်ထံးမဲာ်ညါ တၢ်ရ့ဒီးကစၢ်ယွၤ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ကစၢ်ဖိမုၣ်ဖိခွါကိးဂၤဒဲး ကစၢ်အကလုၢ်ကထါလၢမ့ၢ်ဒၣ်ပၢ် ကမ့ၢ်တၢ်လၢအမူဝဲဒၣ်လၢပဝဲကိးဂၤဒဲးအပူၤဒီးဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးဒ်ကညီတ့တၢ်မၢလီၤ အ့ၣ်ယွၤလ့တၢ်မၢလီၤ ပနၢ်ဟူဘၣ်စ့ၢ်ကီးလၢတၢ်လီၢ်တၢ်ကျဲသ့ၣ်တဖၣ် တၢ်တဂၢၢ်တကျၢၤဒီးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်အိၣ်ဝဲဒၣ်အဃိ ဘါထုကဖၣ်လၢကစၢ်သးပှၢ်လၢအိၣ်လၢဒူသဝီကိးဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ, ဘါထုကဖၣ်က့ၤလၢထံကီၢ်တဘ့ၣ်အံၤ ပဘၣ်မၤဒ်လဲၣ် ဒ်ပမၤတဘၣ်ဘၣ် ဘၣ်ဆၣ်ကစၢ်ယွၤ နဘၣ်မၤဒ်လဲၣ်န့ၣ် ပှၤသ့ၣ်ညါဝဲဒၣ်ကတၢၢ်မ့ၢ်နၤလီၤအဃိ ပအးလီၤတၢ်ခဲလၢာ်ဆူနၤလီၤ. လဲၤတၢ်လၢပမဲာ်ညါဒ်ပှၤကွၢ်သိဆှၢအသိး, ဒီးထံကီၢ်တဘ့ၣ်အံၤ ကမ့ၢ်က့ၤကီၢ်ပယီၤလၢခရံာ်အဂီၢ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤပှၤကညီဘျၢထံခွ့ဆၢခိၣ်နၢ် ကီၢ်ခိၣ်ကီၢ်နၢ် ကရူၢ်ခိၣ်နၢ်ကိးဒ်နီၢ်ဂၤဒဲး ဒီးတနံၤအံၤကစၢ်ဖိမုၣ်ဖိခွါလၢက့ၤခီဟ့ၣ်နီၤတၢ်ကိးဂၤဒဲး ဒီးခရံာ်တၢ်အိၣ်ဖှိၣ်လၢဘူၣ်ထီၣ်ဘါထီၣ်ကစၢ်ယွၤကိးဖုဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ, ပကွၢ်ထီၣ်တၢ်သးကညီၤဆူနၤ, ဒီးဘါထုကဖၣ်စ့ၢ်ကီးတနံၤအံၤကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်အခီၣ်ထံးမဲာ်ညါ လၢသးတဖျၢၣ်ဃီကိးဂၤဒဲးဒီးကွၢ်ထီၣ်တၢ်သးကညီၤဆူနၤအံၤန့ၣ်, ပတမ့ၢ်ပှၤလၢပှဲၤဘၣ်, ပမ့ၢ်ပှၤဂံၢ်စၢ်ဘါစၢ်လၢသနၢၣ်အါမံၤန့ၣ်လီၤ. မ့ၢ်ကွၢ်လၢပတၢ်ဂ့ၤတၢ်ဝါဒ်တကြၢးဒၣ်လဲာ်လၢပကဃ့တၢ်ဘၣ်န့ၣ်လီၤ. ဘၣ်ဆၣ်ကစၢ်ဧၢ, တနံၤညါအံၤ နမ့ၢ်ကစၢ်တဂၤလၢကွၢ်တလၢကွံာ်ပတၢ်ဂံၢ်စၢ်ဘါစၢ်, ဒီးကွၢ်ကစၢ်အဘျုးလၢပှ့ၤက့ၤပှၤခီဖျိလၢသွံၣ်စီဆှံအဃိန့ၣ်, ဒ်ပတၢ်မ့ၢ်တၢ်အသိးဒ်တမ့ၢ်ဘၣ်, ဒ်ကစၢ်တၢ်မ့ၢ်တၢ်အသိး တနံၤညါအံၤကစၢ်ဧၢ, တၢ်လုၢ်ကမ့ၢ်တၢ်လုၢ်နၢမူစီဆှံအဂီၢ်, ပျဲနသးစီဆှံဘိၣ်ဘံဒီးမၤပှဲၤက့ၤအီၤခဲလၢာ်, ဒီးတၢ်ဃ့လၢတလၢတပှဲၤသ့ၣ်တဖၣ်အံၤ ခီဖျိလၢကစၢ်အိၣ်လၢပၢ်စုထွဲ ဒီးဃ့န့ၢ်ပှၤတၢ်အဃိ ကစၢ်ကမၤလၢဒီးပှဲၤထီၣ်က့ၤအါန့ၢ်ဒံးတၢ်လၢပဃ့သ့, ဂ့ၤန့ၢ်ဒံးတၢ်လၢပကိးထီၣ်ပနၢ်ပၢၢ်, ကစၢ်ကမၤပှဲၤကစၢ်ဖိမုၣ်ဖိခွါသ့ၣ်တဖၣ်အံၤ အတၢ်လုၢ်ခဲလၢာ်ခဲဆ့, တၢ်တလၢတပှဲၤတၢ်တစီတဆှံလၢအိၣ်ဒီးပှၤခဲလၢာ် တြူာ်ကွံာ်န့ၢ်ပှၤ, ဒီးဆိၣ်ဂ့ၤပဒီပုၢ်ဝဲၢ်လၢမၤသကိးတၢ်ဒီးပှၤလၢတၢ်ထုကဖၣ်သကိး, တနီၤလၢတၢ်ဟ့ၣ်ခီဟ့ၣ်နီၤ, တနီၤလၢတၢ်ဟ့ၣ်ကွံာ်ဖး, တနီၤလၢတၢ်ထုကဖၣ်, တနီၤကစၢ်သးလၢတၢ်မၤအူးမၤတီၢ်, တနီၤလၢဆံဆဲၣ်ပူ, တနီၤတၢ်သးဆိ, တနီၤလါလဲဆိ, တကိးဂၤဒဲးနကဆိၣ်ဂ့ၤအီၤ ဒီးပဒီပုၢ်ဝဲၢ်သ့ၣ်တဖၣ်လၢဟ့ၣ်မၤစၢၤမၤဂ့ၤ ပဒီပုၢ်ဝဲၢ်လၢဘၣ်ကီဘၣ်ခဲသ့ၣ်တဖၣ် ကိးဂၤဒဲးအဂီၢ်စ့ၢ်ကီး တၢ်ကရၢကရိခရံာ်တၢ်အိၣ်ဖှိၣ်သ့ၣ်တဖၣ် နကဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ, ပမၤသ့ဒၣ်ဘါထုကဖၣ်ဆၢဂ့ၤဆၢဝါလိာ်ပသး လၢကစၢ်ယွၤကဆိၣ်ဂ့ၤဒီးမၤလၢပှဲၤဒီးအိးထီၣ်မူခိၣ်တၢ်ထုးဖျိ လၢကစၢ်ဖိမုၣ်ဖိခွါသ့ၣ်တဖၣ်အဂီၢ် ဘါထုကဖၣ်, တမ့ၢ်လၢပတၢ်ဂ့ၤတၢ်ဝါအိၣ်ဘၣ်, တမ့ၢ်လၢပတၢ်စီတၢ်ဆှံအါအဃိဘၣ်, မ့မ့ၢ်တခီလၢကစၢ်အကလုၢ်ကထါလၢစံးဘၣ်သုမ့ၢ် ဘါထုကဖၣ်လၢယမံၤန့ၣ် ယကဒိကနၣ်အဃိဒီး ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ် ဘါထုကဖၣ်လုၢ်ထီၣ်စံးဘျုးအးလီၤတၢ်ခဲလၢာ်လၢကစၢ်အအိၣ် ခီဖျိလၢခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပာ်မူစီဆှံကစၢ်ယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်ဆါနံၤတက့ၢ်. ပျၢ်လၢ်ပကမၣ် ဒ်ပျၢ်ပှၤအကမၣ်အိၣ်ဒီးပှၤအသိးတက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထံၣ်ထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်အိၣ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်စိၤစိၤဃၣ်လီၤ. အၤမ့ၣ်. စူၢ်နာ်ပသး ခုချ့ထီၣ်မ့ၢ် လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတုာ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ ခီဖျိလၢခရံာ်အတၢ်ဒိကနၣ်ဒီးဒုးနဲၣ်ပှၤပာ်ကလုၢ်ဒီး လုၢ်ထီၣ်အသးဒီးမၤလၢထီၣ်ပှဲၤထီၣ်က့ၤပၢ်အတၢ်တိာ်, ဒီးဒုးမူပှၤဃုာ်ဒီးအီၤ, လၢပအိၣ်လၢအပူၤဒီးမၤနၢၤတၢ်, ဒီးပအိၣ်အဝဲအိၣ်လၢပပူၤ, ဒီးလဲၤတၢ်ဒီးပှၤအဃိန့ၣ်, တနံၤညါအံၤကစၢ်ယွၤအစိကမီၤ အလၤကပီၤကလီၤကဒုဘၣ်လၢ တနံၤညါအံၤ ပဝဲကစၢ်ဖိမုၣ်ဖိခွါပှၤကညီကိးဒ်နီၢ်ဂၤဒဲးအလိၤ, ဃုာ်ဒီးပၢ် လၢအမ့ၢ်ဒၣ်အၤဒမၤ လၢအမ့ၢ်ဒၣ်ကစၢ်ယွၤအတၢ်တ့အဆိကတၢၢ် လၢဟီၣ်ခိၣ်အံၤလၢအပာ်လီၤဝဲဒၣ် အဆိကတၢၢ်အံၤ ကိးဒ်နီၢ်ဂၤဒဲး တနံၤညါအံၤပၢ်မုၢ်နံၤအလိၤ, ဃုာ်ဒီးပဝဲဖိမုၣ်ဖိခွါ လံၤမုၣ်လံၤခွါ ဒီး ပှၤလၢအမၤလၤကပီၤက့ၤ ကစၢ်ယွၤလၢတၢ်ဘူၣ်ထီၣ်ဘါထီၣ် လၢသရိာ်စိမိၣ်အပူၤ, လၢ Zoom meeting အပူၤ လၢ Facebook live stream, YouTube ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ ခဲကနံၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒံနီၢ်ဂၤဒဲးထူးကတီၢ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးတနံၤအံၤပၢ်သ့ၣ်တဖၣ်ကိးဂၤဒဲး ဒီးပကွဲမုာ်စ့ၢ်ကီး 7 နၣ်ရံၣ် ပကထံၣ်လီၤက့ၤပသးန့ၣ်လီၤ. ဃ့ကညးဘၣ်ပဒီပုၢ်ဝဲၢ်သ့ၣ်တဖၣ် တဂီၤညါလၢ line connection လီၤအဃိ ပတထံၣ်ဘၣ်စ့ၢ်ကီးသရၣ်လၢစံၣ်တဲၤတဲလီၤတၢ်အမဲာ်ဘၣ်. ဘၣ်ဆၣ်